ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါတိၢ်နီၣ်လိာ်သးဒီး Karen Library သီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲး, တနံၤညါအံၤန့ၣ် Karen Library ကတဲသုဘၣ်ဃးလၢ ကညီတၢ်စံၣ်ဃဲၤတဲစိၤနီၤ, ဘီသိၣ်ဝံနါတၢ်အူတၢ်ပီဒီး ကၠီၤဖါကွဲး, ကၠီၤဖါကွဲးနီၤ. ဘၣ်ဃးလၢ ဘီသိၣ်ဝံနါတၢ်အူတၢ်ပီဒီး ကၠီၤဖါကွဲးအံၤ, ပကတဲဝဲဂ့ၢ်ကျိၤတီဘၣ်တတီၤတဆီဘၣ်တဆီမ့ၢ်နီၤ. ဒ်သိးညီနုၢ်အသိးလီၤ, ပှၤသီသီဖိမ့ၢ်နုာ်လီၤကနၣ်ဘၣ်ဝဲ Karen Library YouTube channel တဂၤ, လၢ်လၢ်သးပ့ၤနီၣ်ဟ့ၣ်ဂံၢ်ဘါလၢ subscribe ကိး like ကိး share တဂ့ၤနီၤ. အဃိန့ၣ် တမံၤတမံၤဂ့ၤဒီး ပတဲအါတဲကၢ်လီၤဘၣ်, ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတၢ်နးတၢ်တဲဝဲလၢပျၢၤတဘျီနီၤ, တဝီအိၣ်တဖျၢၣ်တဲဝဲ. ဖဲတဝီဖျၢၣ်န့ၣ်ပူၤန့ၣ်နီၤ, အိၣ်ဒီးဖုသးပှၢ်တဂၤတဲဝဲ. ဖုသးပှၢ်တဂၤန့ၣ်နီၤ, အိၣ်ဖဲဒူအိၣ်ဖဲတဝီန့ၣ်နီၤ, သနာ်က့န့ၣ် သ့ဝဲတၢ်အူတၢ်ပီဖးဒိၣ်မုၢ်မုၢ်နီၢ်နီၢ်လီၤ. တပာ်ဖျါစုမ့ၢ်ဘၣ်နီၤ, ဒ်သိးအိၣ်ဝဲဖဲတဝီဖျၢၣ်န့ၣ်ပူၤန့ၣ်နီၤ, ပှၤကွၢ်ထီၣ်ဒ်လဲၣ်န့ၣ်နီၤ, ပှၤဒ်သိး ပှၤမိၢ်ဒၢမ့ၢ်ဂ့ၤနီၤ, အဝဲဒၣ်အိၣ်ဖျဲၣ်ဖိမ့ၢ်တန့ၢ်ဘၣ်န့ၣ်တဲဝဲ, မ့ၢ်အီၣ်ဘၣ်ဝဲဖုသးပှၢ်န့ၣ် ထံအူထံပီန့ၣ်နီၤ, အိၣ်ဖျဲၣ်ဖိန့ၣ်လီၤတဲဝဲ. တမီၣ်န့ၣ်ညါနီၤ, ဘၣ်ဃးလၢပှၤဒၢကီၤဆါမ့ၢ်တကဲဘၣ်န့ၣ်, ပှၤလဲၤကိးန့ၣ်နီၤ, မၤန့ၢ်ဝဲတၢ်အူတၢ်ပီန့ၣ်နီၤ, ပှၤအိၣ်ဖျဲၣ်ဖိဟုဘၣ်တဆါအီၤသ့ၣ်သ့က့နီၤ, ပှၤကနၣ်လီၤတဲဝဲ. သနာ်က့ဖဲဖုသးပှၢ်တဂၤန့ၣ်နီၤ, သနာ်က့န့ၣ် တဲဝဲဒၣ်အိၣ်ဒီးလံၤဖိတဂၤနီၤ. အလံၤဖိန့ၣ် ဆၢကတီၢ်ဖဲန့ၣ် လီၢ်ဘီဘိထီၣ်ကယီယီလံနီၤ, ဘၣ်တၢ်ကိးမံၤလၢကၠီၤဖါကွဲးတဲဝဲ. ကၠီၤဖါကွဲးတဂၤန့ၣ်နီၤ, ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ, အိၣ်ဝဲလၢတဝီဃၢၤဒီးအဖုခံဂၤလီၤတဲဝဲ. ဘၣ်မနုၤဃိလဲၣ်နီၤ, ကၠီၤဖါကွဲးဒၣ်အဖုဒီးသးပှၢ်လံနီၤ, ဖံးအီၣ်မၤအီၣ်တၢ်ဒုးတကဲဒိၣ်ဒိၣ်လၢၤဘၣ်နီၤ. ကၠီၤဖါကွဲးန့ၣ် တၢ်နံၤနီၤ တဲထီၣ်ဝဲဖုကဲဖု, အဝဲဒုးအိၣ်ဘှံးအိၣ်သါက့ၤ နသူၣ်က့ၤနသးပှၢ်လံ. သနာ်က့ဒုးပှၤဘၣ်ဃးလၢတၢ်သ့တၢ်ဘၣ်အိၣ်ဒီးနၤသ့ၣ်တဖၣ်ဒုး ပှၤသးဒုးသးလီကီက့ၤဖု. မ့ၢ်တက့ၢ်လီၤ မၤလိသးစ့ၤလဲၣ်ဘၣ်န့ၣ်နီၤ, သးတသ့ၣ်ညါလီၤက့ၤဘၣ်နၤ. အလါ မၤဘၢဘၢ မၤဘၢဘၢဖုလံ, ခါမ့ၢ်ဘၣ်န့ၣ်ဖုဟ့ၣ်လီၤတၢ်ဒါလီၤ. ဘၣ်ဃးလၢစုတိၤခီၣ်တိၤနီၤ, သနာ်က့ဘၣ်ဃးလၢစုမ့ၣ်ခီၣ်မ့ၣ် ဖုကဟ့ၣ်လီၤနၤတၢ်တၢ်လီၤနီၤ, ဘၣ်ကိၢ်ဘၣ်ဂီၤတဂ့ၤ. ဘၣ်မနုၤဃိလဲၣ်, တၢ်ဆၢကတီၢ်မ့ၢ်ဘၣ်န့ၣ် ဖုမၤလိတၢ်တၢ်နၤလီၤ. ဝံထီၣ်ဝဲဒီးဃဲၤ, ဝံထီၣ်ဝဲဒီးကွၢ်နီၤ, ဝံထီၣ်ဝဲဒီးကုလီၤန့ၣ် ထီၣ်ဖဲဃုာ်လီၤဝဲ. လဲၤထီၣ်လဲၤထီၣ်လဲၤထီၣ်ဒီးတုၤဖဲဃုာ်လီၤန့ၣ်နီၤ, ပှၤတၢ်တနံၣ်ဒီးကမၤလဲၢ်အါထီၣ်ဝဲအဃုာ်တဲဝဲ. ကမၤလဲၢ်အါထီၣ်ဝဲဃုာ်န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, ဘၣ်ဒီးဒွးဝဲဒီးခါဆူညါမ့ၢ်အိၣ်ဒီးဟံၣ်ဖိဃီဖိ, ဒ်သိးကအီၣ်ဘၣ်အီဘၣ်နီၤ, ဒ်သိးသုဒီးပကတဲမးနီၤ, အီၣ်ဝဲတၢ်သီၣ်ဝံၤလီၤဒိ သုတအိၣ်တဂ့ၤအဂီၢ်မးနီၤ, ဆိကမိၣ်ဒၣ်ဒီးတယံာ်မး တဲဝဲကၠီၤဖါကွဲးတဂၤန့ၣ်. ဖဲဝဲဃုာ်လီၤနီၤ, ဖဲဝဲဃုာ်န့ၣ်နၤ ဒီဒီနံၤ မ့ၢ်ဘၣ်တဲလၢအဖုၣ်န့ၣ်နီၤ မၤဝဲဒ်န့ၣ်လီၤ တဲဝဲ, တနံၤဘၣ်တနံၤ တသီဘၣ်တသီလီၤ. ဘၣ်ခါလၢပကတဲမးနီၤ ပှၤဂိၤဃုသူၣ်ဘုမတၤနီၤ, တုၤလၢတၢ်စူၤလီၤနီၤ ပကတဲမးဘုဟဲထီၣ်ဖဲ တထါခံထါဖိတၢ်တကွ့ၢ်တကွီၢ်န့ၣ် နကွၢ်ဒုး ကလံၤဟဲပၠးကဖီ ကဖီကဖီဖီနီၤ, မ့ၢ်ဘၣ်တဲလၢအဖုၣ်န့ၣ် နကွၢ်ကၠိတၢ်ဒုး ဆူၣ်ခ့ဂ့ၤတမျိုးယ့နီၤ, ဒီးတၢ်စူၤဂၤဆၢကတီၢ် နကွၢ်ကၠိတၢ်နၤပှၤ လီၤတယုၢ်တမျိုးတမျိုးယ့တဲဝဲ. ခဲန့ၣ်နီၤ ကၠီၤဖါကွဲးတဂၤန့ၣ်နီၤ အဝဲအိၣ်ဝဲဖဲအဃုာ်န့ၣ်ဒီဒီနံၤလီၤ. ဒ်သိးဘုခီၣ်ထံးနီၣ်မ့ၢ်ထီၣ်ဒီး မၤပျီကဒံမၤပျီကဒါဝဲတဲဝဲ. ပှၤတၢ်တနၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီၤဖါကွဲးန့ၣ် ဆိကမိၣ်လိာ်သးနၤ အဝဲဒုးသးဘုဘၣ်ထီၣ်လံ, အဝဲဒီးအိၣ်လၢတဝီဒုးတသ့လၢၤဘၣ်နီၤ, ဘၣ်ယိၣ်လၢတၢ်ဖိတၢ်လံၤကဲလီၤအီၣ်ဘၣ်ကဲလီၤမၤဟးဂီၤဘၣ်ထီၣ်က့ၤ, သးကဘၣ်လဲၤထီၣ်အိၣ်လၢဒဲဃုာ်ဒဲကဘၣ်လဲၤမံတ့ၢ်ဖဲန့ၣ်, သးဖုဒီးသူၣ်က့သးပှၢ်လံနီၤ, သနာ်က့ဒီးပှၤအံးထွဲကွၢ်ထွဲအစုထံးခီၣ်ထံး ပှၤမူၤထီၣ်မူၤလီၤအီၤ, လ့ၣ်လိၤလ့ၣ်ထီၣ်နီၤ, ကလဲၤဟးဖှံအဃၢနာ်က့သ့ၣ်န့ၣ် တၢ်ပှၤအိၣ်ခီၣ်ထံးနီတဂၤဘၣ်, သနာ်က့ဒီးမၤတဘၣ်ဘၣ်နီၤ. အဝဲဃၣ်သးယၢ်ခီ ယၢ်ခီယၢ်ခီနၤ ပှၤမံတန့ၢ်ဘၣ်နီၤ, တၢ်ဆိကမိၣ်အါ ကၠီၤဖါကွဲးတဂၤန့ၣ်. ခဲန့ၣ်ဘျီန့ၣ် အဖုန့ၣ်မး တမ့ၢ်ဘၣ်နၤဖုလံ, နဒၣ်အံၤ မုၢ်နၤယီၤလံဒီး ဃၣ်သးယၢ်ခီ ယၢ်ခီယၢ်ခီနီၤ လီၤဂာ်ဘၣ်ဒ်သိး နတၢ်ဆိကမိၣ်ဒီး နသူၣ်တမုာ်သးတမုာ်အမံၤဒီး တဝီသးပှၢ်ဖိမုၣ်နီၢ်ဘဲန့ၣ်နီၤ တၢ်အဲၣ်တီတအိၣ်ဘၣ်နီၤ, လိၣ်ဆိကမိၣ်အါဘၣ်. တုၤလၢကၠီၤဖုကွဲးန့ၣ်နီၤ ကၠီၤဖါကွဲးန့ၣ် နၢ်ဟူထီၣ်ဝဲဖုတဲတၢ်ဒ်န့ၣ်လီၤန့ၣ် ပှၤတမ့ၢ်သးဆိကမိၣ်ဝဲတဝီသးပှၢ်ဖိမုၣ်ဘၣ်, ဖုသးဘၣ်ကိၢ်ဘၣ်ဂီၤတၢ်လၢနဂီၢ်နၤ, ဆိကမိၣ်သးလၢနမံလံဒီး တမံန့ၣ်လဲၣ်ဖုတဲဝဲ. ဖုမံတဘၣ်နၤ တဖျဲၣ်ဖိနၤ, ဖုန့ၣ်မၤကဲၤဒိၣ်ထီၣ်ဝဲဒၣ်နီၤ အိၣ်ဆီကြီန့ၣ်, ဘျးလီၤဝဲလၢဟံၣ်ကပၤလိာ်ဃဲနီၤ, ဆ့ၣ်နီၤထူအီဝဲဒၣ်မိၤထူန့ၣ်တဲဝဲ. အီထီၣ်တဖၢခံဖၢနၤ မ့ၢ်တၢ်ဆိကမိၣ်ဆိကမးအါလၢပနုာ်ဃိလဲၣ် ဖုလံၤတဲပၠးကွၢ်ဖုတဘျးဖိဘၣ်ကသ့ဧါဒီး တၢ်ဆိကမိၣ်တၢ်ဒုးဒ်လီၤ ဖုဘၣ်မနုၤဃိလဲၣ်. သနာ်က့ဒီး သးဘုဒီးဘၣ်ထီၣ်လံ ကဘၣ်လဲၤထီၣ်လၢဃုာ်လၢသံၣ် ကဘၣ်လဲၤမံတ့ၢ်လီၤ. ကဘၣ်အိၣ်တ့ၢ်က့ၤလီၤနီၤ အိၣ်လီၢ်ခံဒီးဘၣ်ကိၢ်ဘၣ်ဂီၤတၢ်လၢနဂီၢ်လီၤက့ နလ့ၣ်ထီၣ်လ့ၣ်လိၤနီၤ လဲၤဟးဖှံဟးဃၢနာ်က့သ့ၣ်န့ၣ်နီၤ ပှၤကွၢ်ထွဲနၤတအိၣ်ဘၣ်. သးဆိကမိၣ်ဒၣ်ဒ်န့ၣ်လီၤနီၤ တမ့ၢ်သးဆိကမိၣ်ဝဲ ပိာ်မုၣ်ပိာ်မၢၤအဂ့ၢ်အကျိၤလၢတဝီသးပှၢ်အဖိမုၣ်တမ့ၢ်ဘၣ်ဖု ခဲန့ၣ်ဘျီန့ၣ်နၤ ကၠီၤဖါကွဲးဖုန့ၣ် ကနၣ်ယၢ်ခီ ယၢ်ခီ ယၢ်ခီနၤ, ကဲကဲဖုလံၤဘၣ်ကိၢ်ဘၣ်ဂီၤတဂ့ၤနီၤ နဖုအသးပှၢ်နာ်က့သ့ၣ်န့ၣ် ဘၣ်ဃးလၢစုမ့ၣ်ခီၣ်မ့ၣ်တၢ်သ့တၢ်ဘၣ်နီၤ အိၣ်ဒီးသးအံၤတဖၣ်န့ၣ် တမ့ၢ်ဖိသၣ်ဘၣ်နီၤ, ပကတဲမးမ့ၢ်ဒၣ်ဖါထံ ဒ်သိးဖါတံၢ်လီၤမ့ၢ်နီၤ ဒ်သိးဖါန့ၢ်လီၤတဝဲ ခဲန့ၣ်ကၠီၤဖါကွဲးန့ၣ်ဂ့ၤထီၣ်မးရီၤနၤ, သနာ်က့ဒီး မ့ၢ်နၢ်ဟူဝဲဒီးတၢ်စံးတၢ်ကတိၤဟ့ၣ်ဂံၢ်ဘါယၤဒုဒီးပှၤသးမုာ်နီၤက့ဖု, ကဲကဲဖုမ့မ့ၢ်ဒ်န့ၣ် ခဲမုၢ်ဆ့ၣ်ဒီးသးကလဲၤထီၣ်လၢသးဃုာ်ဒူဂီၤတစဲးဖိသးကမံလီၤ. ကၠီၤဖါကွဲးန့ၣ် လုၢ်ထီၣ်ဝဲဒီးယၣ်ထါဝါဘုဖဲလဲၣ်လီၢ်လံၤတဘ့ၣ် တီၢ်ဒီးမံဝဲန့ၣ်လီၤနီၤ. တုၤလၢမုၢ်ဆ့ၣ်ဝါလီၤဒီး ဝံၤထီၣ်ဝဲတၢ်ဘိၣ်တၢ်စၢနီၤ ကဲန့ၣ်ဖျိးလီၤတဝဲ လဲၤထီၣ်ဝဲလၢအဃုာ်နီၤ တုၤဝဲဒၣ်ဖဲဃုာ်လီၤန့ၣ်နီၤ ကၠီၤဖါကွဲးန့ၣ်နၤ ကွၢ်လီၤဖဲဃုာ်န့ၣ် ဝ့ၢ်ကၠီၣ်ထံမၤသးယီၤလီၤတဝဲ, ကၠီၣ်ထံသးဒ်လဲၣ်နီၤ ဘုဒုတဘၣ်နီတမံၤဘၣ်တဝဲ, သနာ်က့ထံၣ်ဝဲလၢထိးခီၣ်လီၤနီၤ, အဝဲပာ်လီၤဝဲဃဲဝဲကွၢ်အိၣ်နၤကၠီထီၣ်ဝဲဒၣ်ကွၢ်တဘ့ၣ်တဝဲ, လူၤစၢ်တရံးဝဲထိးဒုန့ၣ်ခီၣ်လီၢ်န့ၣ်နီၤ မ့ၢ်အမိၢ်ဧါ မ့ၢ်အဖါတယၤတဘၣ်ဘၣ်တဝဲ ကွၢ်ဝဲမုၢ်မုၢ်နီၢ်နီၢ်န့ၣ် အ့ၣ်ဟ့ၣ် ထိးဒုဘၣ်ထီၣ်ဖးဒိၣ်ညါနၤ တမ့ၢ်ဖိသၣ်တၢ်ဂဲၤလိာ်ကွဲဘၣ်, မ့ၢ်အိၣ်လိၤဖဲလဲၣ် သနာ်က့ဘၣ်ကြီထိးမံၤအီၤ တဲဘၣ်နၤ, တၢ်အိၣ်လၢသံၣ်ပူၤပှၢ်ဒု ဘၣ်ကြီထိးမံၤလီၤနီၤ သ့ၣ်ညါဝဲလီၤထိးခီၣ်လီၢ်ကွၢ်လီၤဝဲဖျါဒ်န့ၣ်တဝဲ လူၤစၢ်ကွၢ်ဒီးယၢ်ခီယၢ်ခီလီၤနၤ ပှၤအဝဲတနၤညါဒု ကဘၣ်မံနီၤ သနာ်က့ဘၣ်ကွၢ်ဟုၣ်ကွၢ်လံၤဝဲန့ၣ်နၤ, ကၠီၤဖါကွဲးန့ၣ်နီၤ တၢ်တနံၤန့ၣ် တ့ထီၣ်ဝဲလၢပျၢ်တဝဲ, ကျီန့ၢ်ဝဲနီၤ ဝၣ်မတၤလၢပကတဲမးနီၤ တ့ထီၣ်ပျၢ်ဂ့ၤဂ့ၤသ့ၣ်တဖၣ်တဝဲ, ဖျ့န့ၢ်ဝဲဒီးစီၣ်ပျံၤန့ၣ်နီၤ တ့ထီၣ်ဝဲပျၢ်မတၤဝံၤယဲဒၣ်န့ၣ်တဝဲ, ဖီတ့အီၣ်မတၤအီၣ်မ့ၤအီထံမတၤဝံၤနီၤ မုၢ်ဟါတၢ်တဝဲ ဒွဲထီၣ်ဝဲဒီး ပကတဲမးနီၤ မ့ၣ်အူဖးဆါမတၤနီၤ ခဲန့ၣ် တီၢ်လီၤပျိဖဲသၣ်လၣ်ပူၤဖဲဃုာ်ဒဲန့ၣ်မံလီၤတဝဲ, မံသးကြီကြီကြီနီၤ ပှၤဒိၣ်ထီၣ်သီဒ်န့ၣ်ဒီး မံမုာ်အီၣ်ဝံၣ်ဒီးယ့ၣ်တဝဲ, တဖျၢၣ်ဖိနီၤ နၢ်ဟူထီၣ်ဝဲလၢ ဘုခၢၣ်သးနီၤ ဃုာ်ခၢၣ်သးတဝဲ, မၤသးတၢ်စူၤတဒိၣ်ဘၣ်နီၤ လၢကပီၤလၢကပီၤလဲၣ်နီၤ လီဝၣ်ဒံးကပီၤပယၤပူၤဒံၣ်ပူၤဒံၣ်, ဒီးတၢ်စူၤယၤပြဲးပြဲးပြဲးလီၤနၤ ပှၤနၢ်ဟူလီၤထိးတဒုဒုဘၣ်ဒီးဟဲလီၤသး သးဃုာ်ခၢၣ်သးဒုဘၣ်ဒီးဒုလီၤတံၢ်လံနၤ ကၠီၤဖါကွဲးန့ၣ်နီၤ ကၠီၤထီၣ်ဝဲဒီးချံၣ်ဒီးပျၢ်လီၤန့ၣ်တဝဲနီၤ ပှၤ ကွၢ်ကၠိဝဲလၢဃုာ်ခၢၣ်သးန့ၣ်တဝဲဒၣ် သနာ်က့လၢအဝဲဒ်သိး လီဝၣ်ဒံးကပီၤတၢ်စူၤဒ်န့ၣ် ကွၢ်ကၠိဖျါလီၤတဝဲ လီၣ်ဖျးကပီၤထီၣ်ဝဲမျးကလးနီၤ ကၠီၤဖါကွဲးန့ၣ် ကွၢ်ဒၣ်လၢဃုာ်ခၢၣ်သးန့ၣ် အ့ၣ်ဟံၣ် ထိးမံၤဖးတံၢ်တဒုနၤဧၢ လူၤတဒွံဝဲဘုန့ၣ် ကိးမးခရိခရိခရိနီၤ, အက့ၤထီၣ်ဝဲလဲၣ်နၤ ကၠီၤဖါကွဲးန့ၣ် စံၣ်လီၤဝဲဒၣ်ပျၢ်န့ၣ်နီၤ, အိၣ်ဒၣ်လၢဒဲဖဲလာ်န့ၣ် တဲဝဲ အိၣ်ဝဲဘံၣ်ဘံၣ်ဘၢဘၢဒီးယ့ၣ်လီၤနီၤ, တၢ်လၢထိးမံၤသ့ၣ်တဖၣ်ချ့ဒၣ်တဲဝဲ, ထိးမံၤဖးတံၢ်သ့ၣ်တဖၣ်နီၤ ခူအီၣ်ဝံၤမ့ၢ်န့ၢ်နွံဒုန့ၣ် တၢ်သ့ၣ်တဖၣ်န့ၣ် ဖျ့တဖျ့ ချ့တချ့နီၤ ပညိၣ်ဝဲလိၤလိၤဝဲထိးဒုန့ၣ် တဒွံဝဲအဘုဆၢကတီၢ်န့ၣ်နၤ ကနၣ်လိၤလံ လိၤလံနီၤန့ၣ်နၤ ဖံးထီၣ်ဝဲပျၢ်န့ၣ် အခးဝဲန့ၣ်တဝဲ, ပျၢ်န့ၣ်လဲၤမးစွ့တီတီဖဲထိးဒုန့ၣ်နီၤ, နၢ်ပၢၢ်ထံး နၢ်ပၢၢ်ထံးန့ၣ်ကၠီး, လၢဘၣ်ဝဲကၠီးလီၤန့ၣ်နီၤ ပျၢ်န့ၣ်လီၤတဲာ်လီၤ တဲဝဲဒၣ်တဘၣ်ဆဲးဝဲထိးဒုန့ၣ်, အတဘၣ်ဝဲနီတမံၤဘၣ်, ထိးဒုနာ်က့သ့ၣ်န့ၣ်နီၤ လၢကျိၤအကျါန့ၣ် တဒွံတၢ်လီၤတဲဝဲ တဘၣ်ဃးဒ်သိးပှၤခးအီၣ်ဒီးပျၢ်နာ်က့သ့ၣ်နီၤ, လီၤဂာ်ဒ်သိးတဘၣ်နီတမံၤဘၣ် လီၤဂာ်တသ့ၣ်ညါဘၣ်လီၤတဲဝဲ စဲးတဒွံဝဲပှၤဘုန့ၣ်လီၤ. တဲဝဲဒၣ်ကၠီၤဖါကွဲးန့ၣ် ကနၣ်ဝဲအုၣ်ကဲထီၣ်ဝဲလဲၣ်ဒၣ်အံၤ, သးမ့ၢ်လဲၤမ့ၢ်ဘူးလီၤ သးမ့ၢ်ကိးဃါတဖိသးဒု သးစံၣ်ဘၣ်ဝဲလဲၣ်ဒၣ် မုၢ်နၤတၢ်က့ၤနၤ ဒီးတၢ်စူၤတၢ်အုၣ်နၤ, ဖံးထီၣ်ဝဲပျၢ်ပၢပၢန့ၣ် ခးဝဲစွံကၠီနၤ ပှၤဘၣ်နီတမံၤဘၣ်တဲဝဲ, ထိးဒုန့ၣ်တဒွံတၢ်လီၤနၤ တဒွံတဒွံ တဒွံတဒွံ တဒွံလဲၤလိၤကၠီၤဖါကွဲး ခးလဲၤလိၤလီၤကၠီၤဖါကွဲးန့ၣ်, သနာ်က့န့ၣ်နီၤ အါဂီၢ်အါဂီၢ်လီၤန့ၣ် ဘၣ်ဒီး သ့ၣ်ညါဝဲလၢကၠီၤဖါကွဲးခးဝဲတဲတဘၣ်ဘၣ်နီၤ ပှၤတဖျါဝဲနၤ တဒွံတၢ်န့ၣ် အဝဲအိၣ်မးဂၢၢ်တပၢနီၤ ကွၢ်တၢ်လိၤလိၤဖဲကၠီၤဖါကွဲးခးအီၤန့ၣ်လီၤတဲဝဲ အ့ဟ့ၣ် ထံၣ်ယၤလၢအသုဒၣ်, ကၠီၤဖါကွဲးန့ၣ် ညိထီၣ်ဖဲဒဲပူၤလီၤတဲဝဲ, ညိထီၣ်ဖဲဒဲပူၤဆၢကတီၢ်န့ၣ်နီၤ ထိးမံၤဒုန့ၣ် တဖိလီၤယ့ၣ်လီၤတဲဝဲ ထိးမံၤဒုန့ၣ် တဖိလီၤနၤ ကၠီၤဖါကွဲးန့ၣ် ထိးလၢဒဲပူၤန့ၣ် တဖျါဝဲလီၤ ထိးမံၤဒုန့ၣ် တဒွံဝဲဒၣ်ဒဲန့ၣ်ဝဲ, ဝ့ၢ်တဒွံဝဲန့ၣ်နၤ ဒဲထူခီၣ်ကါဒၣ် တဖျါဝဲဒဲလီၤပှီၢ်လံတဲဝဲ, ဒဲလီၤပှီၢ်န့ၣ်နီၤ ကၠီၤဖါကွဲးသ့ၣ်ညါဝဲလံ အဝဲမၤဒုးဘၣ်နီၢ်ကၠိဝဲဘၣ်ထီၣ်လၢသ့ၣ်က့လီၤနၤ, ဟးကလၢာ်ကဒါကဒံကဒါဒီး လီကပီၤဝဲဒ်ဒ်လီၤဒီး ထိးဝဲလၢသ့ၣ်က့န့ၣ်ဝဲ ထီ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 တုၤလၢသ့ၣ်ခိၣ်ကၠီၤန့ၣ်နီၤ ကွၢ်လီၤကၠိဝဲဒၣ်လၢအဒဲန့ၣ်နီၤ ဒ်သိးလီဝၣ်ဒံးကပီၤန့ၣ်တဲဝဲ, ထိးမံၤဒုန့ၣ် လီၤဂာ်ပှ့ၤယီၢ်တၢ်နီၤ သူၣ်ဒိၣ်သးဖျိးနၤဧၢတဲဝဲ သးချုးအိၣ်မးဂီၤအူကပီၤမးနီၤတဲဝဲ, ခွဲးဟးဂီၤဝဲဒၣ် ကၠီၤဖါကွဲးအဒဲလၢပျီန့ၣ်လီၤနီၤ, ကၠီဖးကွဲးတဂၤတုၤလၢအဒဲလီၤပှီၢ်မတၤလၢာ်လီၤန့ၣ် ဒီးပှၤမံဘၣ်တဘျဲဂ့ၤအါတဘျဲ အစံၣ်လီၤတဘူးလီၤယိၣ်ဘၣ်တဝဲ, အိၣ်ဖဲသ့ၣ်ခံန့ၣ်လီၤတဝဲ. နာ်က့ထိးဒုန့ၣ်နီၤ လူၤနၢဝဲဒၣ်ကၠီဖးကွဲးခီၣ်လီၤတဝဲ. လူၤနၢ လူၤနၢ လူၤနၢနီၤ လူၤနၢဝဲဖၠါဘီကနၣ်ဝဲတလီၤဆီလီၤဘၣ်နၤတဝဲ. တလီၤဆီလီၤဘၣ်ဒ်လဲၣ်နီၤ ဃုဝဲကၠီဖးကွဲးတဘၣ်လီၤယိၣ်ဘၣ်တဝဲ. ဃူလီၤဃူလီၤန့ၣ်နီၤ က့ၤလီၤဝဲဒၣ်လၢဃုာ်ခၢၣ်သးန့ၣ်တဝဲ လၢတဝံတဘုန့ၣ်လီၤတဝဲ. ကၠီဖးကွဲးန့ၣ် အိၣ်ခိး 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 အိၣ်ခိးနၤ ပှၤကွၢ်တၢ်န့ၣ် တဖၠါဝဲထိးမံၤန့ၣ်လီၤမးတဝဲ. အိၣ်ဝဲလၢသ့ၣ်ခံန့ၣ် ဒီတနၤညါနီၤ လိၤဘၣ်ကၠီၣ်ကနီၤနီၤကစုကစုလၢာ်လံတဝဲ. တုၤလၢမုၢ်ဝါလီၤစံၣ်လီၤဝဲသ့ၣ်ခီၣ်ထံးန့ၣ် ဒဲဒုးသူတသ့လၢၤဘၣ်နၤ ဖၠါလီၤဃာ်ဃုန့ၢ်က့ၤဝဲအချံၣ်အပျၢ်ထၢၣ်မီၤဒီးဃဲၤဒီးကွၢ်လီၤန့ၣ် က့ၤလီၤက့ၤဝဲဒၣ်လၢတဝီပူၤလီၤနီၤ ကၠီဖးကွဲးတဝဲ. က့ၤလီၤဝဲဒၣ်တုၤလၢတဝီလီၤနၤ မဲာ်တမုာ်နါတမုာ်နီၤ ဒီးတၢ်ဂိၢ်ပယၤကနီၤနီၤကစုကစုနၤဧၢ. အဖုန့ၣ်အိၣ်လၢဟံၣ်ပူၤန့ၣ်နီၤ ပှၤပာ်ကဲလီၤဝဲခီၣ်န့ၣ် အီၣ်ပယၤတမီၤကျိဆၢပှၢ်သံဘျၢၣ်နၤဧၢ. ကနၣ်ယၤခီ ယၤခီ ယၤခီနၤ ကဲဖျီၣ်ဖုလံ လိၤဘၣ်ကၠီၣ်ဒီးကလီၤခီလီၤဒၣ်အံၤ. တနံၤညါသးကွၢ်ဒီးမၤသးဂီၤခီတီတီဒုး တၢ်တစူၤမုာ် မၤသးတၢ်အၢအၢအၢနီၤ နဟဲက့ၤဒီး လၢကျဲဒီးတၢ်စူၤဒီးဧါဖုလံ. အပှၤဖုမၤတဘၣ်လီၤဘၣ်နီၤ တိၢ်တၢ်ခဲဒုးမူနီၢ်နၤဖု အဝဲလဲၤမံလၢသးဃုာ်ဒဲတဘူၣ်လီၤဘၣ်နၤဖုတဝဲ. ဘုခဲဒုးမၤအီၣ်တန့ၢ်ညါဒုး ကဲထီၣ်သးဒ်လဲၣ် ဘၣ်တဲတဘၣ်ဘၣ်. တၢ်ကဲထီၣ်သးဒ်လဲၣ်နၤဖုလံ တဲပျးဝဲဖုဘျးဖိဘၣ်ကသ့ဧါဒီး တၢ်ဂ့ၢ်တၢ်ကျိၤဒုးလဲၤသးဒ်အံၤဖု ဘၣ်တနၤနီၤ တဲပျးဝဲဘၣ်ဃးလၢထိးမံၤနီၤ အမဲာ်သၣ်ချံဂီၤထိးမံၤဖးဒိၣ်န့ၣ်တဝဲ. ဘၣ်ဃးတဲမဟါကတနၤမုၢ်နၤဂီၤတၢ်ကဲထီၣ်သးဒီးန့ၣ် ကၠီဖးကွဲးန့ၣ် တဲပျးဝဲတတီၤဘၣ်တတီၤတဆီဘၣ်တဆီလီၤ ပှၤတဖၠါဝဲနၤတၢ်ဂိၢ်လံနၤဧၢ. အဂုၤအဂၤဒုးတအိၣ်နီတမံၤဘၣ်ဖု အိၣ်ဒၣ်ပှဲၤအံၤလီၤ သနာ်က့ဒီးတၢ်ဂိၢ်အံၤသးလံ ယကူကလံၤကၤကလဲအီၤဒံး ကူကလံၤကၤကလဲထီၣ်ဝဲနီၤ ဒိထီၣ်မ့ၤဒိထီၣ်ထံ ဖီအီၣ်တ့အီၣ်တၢ်မတၤဝံၤလၢာ်လီၤန့ၣ်နီၤ ကၠီဖးကွဲးန့ၣ်တဝဲ အဖုန့ၣ်တဲကဲဖဲလံဟဲက့ၤလၢဖုအိၣ်ကၠိနၤ. ကၠီဖးကွဲးနီၤ က့ၤဆ့ၣ်နီၤဝဲဒၣ်ဖဲအဖုအိၣ်န့ၣ်ဃဲနၤ. ကဲဖုဘၣ်မံၤမံၤယၤဒီး ဖုကွၢ်နၤဒုး ဒ်သိးလၢညါအိၣ်တဘျီတဲန့ၣ်လီၤ. ဖုဒီးသးပှၢ်ထီၣ်လံနီၤ သနာ်က့နၤ တၢ်သ့တၢ်ဘၣ်လီၤဒီးဖုသ့ၣ်တဖၣ်န့ၣ်နီၤ အဂုၤအဂၤဒုးဖုကဟ့ၣ်နၤ. သနာ်က့လီၤဆီတၢ်တၢ်တခါန့ၣ်နီၤ ပှၤနထံၣ်သးကဘၣ်န့ၣ်လီၤဖုလံ. နကဘၣ်အိၣ်တၢ်ဂ့ၤဂ့ၤဝါဝါလီၤနီၤ သနာ်က့န့ၣ် နမဲာ်ထံၣ်တၢ်ဖိတၢ်လံၤ နမဲာ်ထံၣ်ပှၤခူပှၤကညီန့ၣ်နီၤ နတဘၣ်အ့ၣ်သံအီၤတဂ့ၤ နတဘၣ်အီၣ်တဂ့ၤနီၤ. တၢ်ခါန့ၣ်ဒုး ပကတဲမးနီၤ နကစၢ်တဂၤဂီၢ်ဒီသဒၢလီၤနသးသံလီၤဖုလံ. တဲပျးကွၢ်တဘျီဖိဝဲဖု တနၢ်ဟူနတဲယၤယဲနီတဘျီနီၤ မတၤဒုးတၢ်သ့တၢ်ဘၣ်လဲၣ် ဒိၣ်ဒိၣ်မုၢ်မုၢ်တဘၢဘၢလီၤတူၢ်လီၤဆီ. အဝဲဖုမၤလိနၤ ဘီသိၣ်တၢ်အူဖးဒိၣ်ဖျၢၣ်နီၤ တၢ်လၢဘီသိၣ်တၢ်အူအံၤ ရိးထီၣ်နွံဝီမ့ၢ်ပှဲၤထီၣ်န့ၣ်နီၤ ဖုလဲၤထီၣ်နခိၣ်သၣ်ဃံနီၢ်နွံထံၣ်န့ၣ် နကကဲထီၣ်ဘီသိၣ်လီၤ. နမ့ၢ်ကဲထီၣ်ဘီသိၣ်န့ၣ်နီၤ နမဲာ်ထံၣ်တၢ်ဖိတၢ်လံၤန့ၣ် တဘၣ်အီၣ်တဂ့ၤ. သနာ်က့န့ၣ် ဒီသဒၢလီၤလၢနဒူနကစၢ်တဝီဒီးယ့ၤ. ဘၣ်မနုၤဃိလဲၣ်နီၤ အဝဲဒီးတဝီဃၢၤပူၤကွံာ်လၢညါန့ၣ်နီၤ ဆၢကတီၢ်ဖဲနီၢ်ဆံးဒံး ဘၣ်မနုၤဃိလဲၣ်န့ၣ်နီၤ ကျီၢ်ဧါ မ့ၢ်ကျီၢ်ဝဲလဲၣ်နီၤ မ့ၢ်ဘီသိၣ်ဧါနီၤ မ့ၢ်တၢ်ဖိတၢ်လံၤလၢအဒူအကိာ်သ့ၣ်တဖၣ်န့ၣ် ဟဲလီၤဖဲတဝီကထံးန့ၣ်နီၤ ပှၤဒူဖိတဝီန့ၣ် ဟဲဃ့တၢ်မၤစၢၤလၢဖုအိၣ်လီၤ. ဖုန့ၣ်မၤကဲထီၣ်သးလၢဘီသိၣ်လီၤန့ၣ်နီၤ အ့ၣ်က့ၤဝဲဘီသိၣ်အဂၤန့ၣ်နီၤ သံကိးဒုဒဲးလီၤ. ဆူၣ်တမီၣ်န့ၣ်ညါဖုလံတဝဲ ကၠီဖးကွဲးကနၣ်ယၢ်ခီယၢ်ခီနၤ တၢ်ဘၣ်န့ၣ်အနၢ်လံနၤ. ကဲဖုမ့မ့ၢ်ဒ်န့ၣ်ဒုးလီၤကီဝဲသု အဝဲဒုးနတၢ်ခါန့ၣ် တုၤလၢသးမၤကဲထီၣ်သးဘီသိၣ်မ့ၢ်သ့ဒုးဖု သးလဲၤအိၣ်ခိးလၢဒဲဒုး သးမံအိၣ်ခိးအ့ၣ်ဝဲထိးမံၤဒုးဒုးကဲထီၣ်ဝဲသုနၤ. တၢ်ဝဲန့ၣ် ခီဖျိလၢတၢ်ကဲထီၣ်သးန့ၣ်ဝဲန့ၣ်နီၤ ဖုကဘၣ်ဟ့ၣ်နၤလီၤတနံၤညါစးထီၣ်အံၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ ပှၤကညီလၢညါန့ၣ် တၢ်ဒုၣ်တၢ်ထုအိၣ်နီၤ ဘၣ်မနုၤဃိလဲၣ်နီၤ ဟ့ၣ်ပှၤညီတၢ်အူတၢ်ပီန့ၣ်လၢဘုဒၢထီၣ် မ့တမ့ၢ်လၢလါဒိၣ်လါထီနီၤ လါလၢပကတဲမးနီၤ ဒ်သိး အဂ့ၤအဝါသ့ၣ်တဖၣ်န့ၣ်တဝဲ သနာ်က့ကၠီဖး ပကတဲမးကွဲးအဖုန့ၣ်နီၤ သနာ်က့တဒွးဝဲလၢၤဘၣ်နီၤ တၢ်ဒုၣ်တၢ်ထုတအိၣ်လၢၤဘၣ်. အဝဲကဘၣ်ဟ့ၣ်သးလံၤလီၤမးနီၤ သနာ်က့သးကအိၣ်မူက့ၤပှဲၤနံၤပှဲၤသီဒုးထံၣ်ယၤတဘၣ်နီတယုၢ်ဘၣ်. စးထီၣ်ဖဲန့ၣ်နီၤ လဲၤမၤလိဝဲဒၣ် ပကတဲမးနီၤ ကၠီဖးကွဲးတၢ်အူတၢ်ပီန့ၣ်လီၤ. မၤလိလီၤ တဲဝဲတနံၤဘၣ်တနံၤတသီဘၣ်တသီဒီး ပှၤတုၤလၢ ခဲလၢာ်ခဲဆ့လီၤန့ၣ်နီၤ အိၣ်တ့ၢ်ဝဲဘီသိၣ်တၢ်အူဖးဒိၣ်လၢတဝဲ မၤလိဝဲလီၤနီၤ မၤလိ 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 မၤလိနၤ ပှၤကၠီဖးကွဲးန့ၣ် မၤလိဝဲတုၤလၢသံထီၣ်မိၢ်မိၢ်နီၢ်နီၢ်လီၤန့ၣ်နီၤ ကဲဖုလံနီၤ အဝဲဒုးလၢပှဲၤလံ ဘၣ်ဃးလၢနတၢ်သ့တၢ်ဘၣ်သ့ၣ်တဖၣ်အံၤ အဝဲနကဘၣ်စးပၠးလီၤနီၤ သူအပှၤ သနာ်က့န့ၣ် မ့ၢ်အိၣ်ဒီးနၤန့ၣ် ထံးတၢ်ဝဲဒီးနၤ တထံးတၢ်အီၤန့ၣ် နကဘၣ်စးကွၢ်က့ၤ တနၤညါအံၤ လၢဖီဖီမုၢ်တကွၢ်နါဖဲပှၤမံလၢာ်ဆၢကတီၢ်န့ၣ် တၢ်ဝံတၢ်ဘီၣ်န့ၣ် လဲၤထီၣ်လူၤပှၢ်ဃၢၤန့ၣ် သနာ်က့န့ၣ် သီၣ်သဲအီၤတဂ့ၤနီၤ ရိးထီၣ်ဝဲဘီသိၣ်တၢ်အူတၢ်ပီန့ၣ်နီၤ နစးပၠးကွၢ်ဒံး တုၤလၢပကတဲမးနီၤ တၢ်တနံၤန့ၣ်နီၤ ကၠီၤဖါကွဲးဖုန့ၣ်တဲအီၤဒ်န့ၣ်လီၤဒီး အီၣ်မ့ၤအီထံမတၤ တဟးပံၤပိာ်နီၤ ကၠိဝဲနီၤ အိၣ်ဟံၣ်ဒီနံၤလီၤဝဲ. တုၤလၢမုၢ်ဟါလီၤလီၤန့ၣ်နီၤ ကနၣ်ဒီးပှၤမံတလၢာ်ဘၣ်ဒီး တဲတကိးထီၣ်ဒီးအဖုလီၤတဲဝဲ. ဖုလံ အဝဲမုၢ်ဟါလီၤလံနီၤ သနာ်က့ဒီးအိၣ်တ့ၢ်က့ၤလၢ နကဘၣ်အိၣ်ခိးက့ၤတၢ်ဆၢကတီၢ်တကၠိတလီၢ်လီၤတဲဝဲ. ကၠီၤဖါကွဲးန့ၣ်အိၣ်ခိး အိၣ်ခိးနီၤ ဘူးထီၣ်လၢပဖိမုၣ်န့ၣ်ကွၢ်နၤလီၤန့ၣ် အဖုန့ၣ်တဲထီၣ်ကဲဖုလံဧၢ, အဝဲတၢ်ဆၢကတီၢ်ဘၣ်လံအီၤ လဲၤထီၣ်ဒ်သိးဖုတဲနၤန့ၣ် မၤသီၣ်မၤသဲနကလုၢ်တဂ့ၤ, ပှၤဒူဖိတဝီမ့ၢ်နၢ်ဟူဒီးကပျံၤဘၣ် ကပျံၤတၢ်ကဖုးတၢ်လီၤမးနီၤ. ခဲန့ၣ်မ့ၢ်ဘၣ်တဲလၢအဖုန့ၣ်နီၤ ကၠီၤဖါကွဲးန့ၣ်ကနၣ်ဝဲဖုကလုၢ်လီၤနီၤ အိၣ်ခိးဝဲတုၤလၢပဖိမုၣ်လီၤန့ၣ် လဲၤထီၣ်ဝဲလၢတဝီဃၢၤပှၢ်ယီၤန့ၣ် လူၤကွၢ်တၢ်ယၢ်ခီ ယၢ်ခီ ယၢ်ခီနီၤ သီဝဲတၢ်ဖိလံၤဖိဃၣ်ကိးနီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ. ကၠီၤဖါကွဲးန့ၣ်နီၤ ဝၤကံၣ်လီၤဘၣ်ဘၣ်န့ၣ် ရိးဝဲတၢ်အူတၢ်ပီလီၤတဲဝဲ. ရိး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 နီၤ ပှၤရိးဝဲတၢ်အူတၢ်ပီတဖျၢၣ်ဘျီဒ်သိးဖုတဲန့ၣ်နီၤ ဖုလဲၤထီၣ်ခိၣ်သၣ်ဃံနွံထံၣ်တဲဝဲ. တဖျၢၣ်ဝဲနၤ ဖုလဲၤလီၤလိၤန့ၣ်နၤဧၢ ကၠီၤဖါကွဲးန့ၣ် ဖုလဲၤလီၤလိၤ ဖုလဲၤလီၤစု ဖုလဲၤလီၤခီ ဖုလဲၤလီၤမဲာ်သၣ်လီၤန့ၣ် တဖျၢၣ်ဝဲလီၤနီၤ. မဲာ်ကွဲးထီမတၤထီနၤဧၢနီၤ အလိၤန့ၣ်ကွီလီၤဒ်သိးဘီသိၣ်န့ၣ်ဝဲ. တဖျၢၣ်ဝဲကၠီၤဖါကွဲးန့ၣ် ကဲထီၣ်ဝဲဘီသိၣ်ဖးတံၢ်ဖးဒိၣ်ဒုတဲဝဲ. မဲာ်သၣ်အိၣ်မးဂီၤအိၣ်ဒီးယလီၤတဲဝဲ. ပှၤတၢ်န့ၣ်ကကိးပသူနီၤ သနာ်က့န့ၣ် အဝဲထံသးန့ၣ်လီၤ ကၠီၤဖါကွဲးန့ၣ် အဝဲနီၣ်လၢအဖုန့ၣ်တဲအီၤ သီၣ်သဲတဂ့ၤ ပှၤဒူဖိတဝီမ့ၢ်နၢ်ဟူဒီးကပျံၤတၢ်ကဖုးတၢ်ဒ်န့ၣ်တဲဝဲ. ကၠီၤဖါကွဲးန့ၣ် လူၤစၢ်ကွၢ်တၢ်မဲာ်လီၤတဲဝဲ ပှၤတဖျၢၣ်ဝဲ အဝဲဒိးထံဒိးဆါဝဲအနၢ်န့ၣ်တဲဝဲ. ဝ့ၢ်ဖဲမီၢ်ကီၢ်ခါန့ၣ်နီၤ သးကဲဝဲဒၣ်ပှၤကညီ သနာ်က့န့ၣ် တၢ်ဖိတၢ်လံၤဒ်သိးဟီၣ်ခိၣ်လာ် တကံၤဖိဒွဲၣ်ဖိနီၤ ဘၣ်ဃးလၢတၢ်ဖိတၢ်လံၤအဆံးသ့ၣ်တဖၣ်န့ၣ် ကိးဒီးဒူၣ်လီၤတဲဝဲ ဖဲပှၢ်ဂၤပူၤန့ၣ် အဝဲစးထီၣ်ဖဲသးကဲက့ၤဝဲဘီသိၣ်တဒုအံၤ ဖဲပှၢ်ဂၤတဘ့ၣ်ပူၤအံၤ လီၤဂာ်တၢ်ဖိတၢ်လံၤတအိၣ်နီတမံၤဘၣ်တဲဝဲ. တၢ်အိၣ်မးဘှ့ၣ်ယုာ်ဒီး တၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ပျံၤဘၣ်ဝဲဘီသိၣ်တဲဝဲ. တၢ်လၢဘီသိၣ်န့ၣ်မ့ၢ်အိၣ်လၢပှၢ်ဂၤပူၤန့ၣ်ဒီး ကဲဝဲစီၤပၤတဂၤဒီးယလီၤတဲဝဲ. အိၣ်မးဘှ့ၣ်ယုာ်ဒီး လူၤစၢ်ကွၢ်ဒီးခဲန့ၣ် ခံထံၣ်သၢထံၣ်ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ. ခဲန့ၣ် အဝဲက့ၤရိးပျၢ်က့ၤဝဲတၢ်အူတၢ်ပီလီၤတဲဝဲ. အဝဲရိးရိးရိးတုၤလၢဖုလဲၤထီၣ်ဝဲဒၣ်ခိၣ်သၣ်ဃံနွံထံၣ်လီၤန့ၣ် က့ၤကဲထီၣ်က့ၤသးလံဒီးကၠီၤဖါကိးတဲဝဲ. ကၠီၤဖါကိးဝဲလဲၣ်နီၤ အဝဲကၠီၤဖါကွဲးတဲဝဲ. ခဲန့ၣ်ထိလီၤခိၣ်ဟးက့ၤဝဲလၢတဝီပူၤန့ၣ်လီၤ. ဟးက့ၤလၢတဝီလီၤနၤ ပှၤမၤရၤ တဘျီညါဒုးလီၤဂာ်သိးတၢ်ပျံၤတၢ်ဖုးဒုးတအိၣ်နီတမံၤလီၤတဲဝဲ. က့ၤထီၣ်ဝဲလၢဟံၣ်ပူၤန့ၣ်ဃဲနၤ, ဟၢဖု, ဒိလီၤဖု မံလံဧါနၤ, မံဒံးဘၣ်နၤဖုလံ, ဖဲလဲၣ်နကနၣ်ဒ်ကလိညါနၤ, အပှၤထံဆါထံဆါဖုဧၢ လီၤတံၢ်လီၤ, ဘၣ်ဒီးထံၣ်တၢ်ဝဲဒီးယၤလီၤဖုဒ်သိးတဲပျးနၤ, သးရိးသးမၤကဲထီၣ်သးလၢဘီသိၣ်နၤ, ဝံၤလီၤဒီးသးဟးစၢ်ကွၢ်နၤဒ်န့ၣ်လီၤနီၤ တဲပျးဝဲဘၣ်ဃးလၢအဝဲရိးထီၣ်ဝဲဘီသိၣ်တၢ်အူတၢ်ပီနီၤ, ဒ်သိးကဲထီၣ်ဘီသိၣ်န့ၣ်တဲဝဲ. တဲပျးဝဲတတီၤဘၣ်တီၤတဆီဘၣ်ဆီတုၤလၢကတၢၢ်ကတၢၢ်လီၤန့ၣ်နီၤ အဖုန့ၣ်နံၤထီၣ်ဝဲ, အဝဲန့ၣ်မးနၤ ဖုလံၤခွါစၢၤစၢၤကဲဖုလံ, တၢ်ဖံးတၢ်ညၣ်တၢ်သွံၣ်တၢ်သွံန့ၣ် အီၣ်တဂ့ၤ, နမ့ၢ်ကဲဘီသိၣ်အဆၢကတီၢ်န့ၣ်နီၤ သနာ်က့နမ့ၢ်အိၣ် မ့ၢ်ကဲထီၣ်ဘီသိၣ်ဘၣ်န့ၣ် အီၣ်ဝဲ ဒ့ဖိညၣ်ဖိတၢ်ဒိးတၢ်လၣ်န့ၣ်ဘၣ်နီတမံၤဘၣ်. နဘၣ်ပလီၢ်သး နဘၣ်ထံသးဖဲ နကဲထီၣ်ဘီသိၣ်ထံၣ်လီၤ. ဘၣ်ဃးလၢတၢ်ဖံးတၢ်ညၣ်တၢ်သွံၣ်တၢ်သွံန့ၣ် လံၤတက့ၤန့ၣ်အီၣ်တဂ့ၤ, ဖုလံၤအဂ့ၤဒိၣ်လီၤနီၤ ဖုကမၣ်လီၤနၤဃၣ်ဃၢၤဒိၣ်အိၣ်နီတမံၤဘၣ်. ဖုကမၣ်လီၤနၤန့ၣ် မ့ၢ်ဝဲဒၣ်တၢ်တခါန့ၣ်လီၤဖုလံၤ. အါ မၤန့ၢ်ဝဲသု ဖုဘၣ်ကိၢ်ဘၣ်ဂီၤတဂ့ၤ. ဖုလံၤခွါအိၣ်တဂၤလီၤဒီး ဒ်သိးဖုတၢ်သိၣ်တၢ်သီနဲၣ်လီၤ ဖုလံၤအသိးဒုး ဖုလံၤကလူၤပျးခဲလၢာ်လီၤ ဖုဘၣ်ကိၢ်ဘၣ်ဂီၤတဂ့ၤ. ဂ့ၤလံဂ့ၤလံကဲ အဝဲဒီးပှၤဖီမုၢ်တလၢထီၣ်လံဖုလံၤ ကဘၣ်မံလီၤ. ကၠီၤဖါကိၣ်န့ၣ်နီၤ မံဝဲမုာ်မုာ်နီၤ တုၤလၢမုၢ်ဝါလီၤန့ၣ် ဒီဖုလံၤညါဖီတ့ၢ်အီၣ်မ့ၤအီထံမတၤဝံၤ ကၠီၤဖါကိၣ်န့ၣ် တဲထီၣ်ကၠီၤဖါကိၣ်လဲၣ်နီၤ တၢ်ကိၢ်ယီၢ်ဘၣ်ဘၣ်န့ၣ် ကၠီၤဖါကိၣ်န့ၣ် တဲထီၣ်ဝဲကဲဖု အဝဲဒုးတနၤညါသးကလဲၤထီၣ်သးဒဲအီၤ, သးကလဲၤပျ့ၢ်ဂ့ၤထီၣ်က့ၤသးဒဲသးဃုာ်ဒဲသ့ၣ်တဖၣ်အံၤ, သနာ်က့ဘၣ်ဒီးဒုးသးဘုသ့ၣ်တဖၣ်ဒုးနီၣ်ထီၣ်လၢာ်လံ ဖုတဲဝဲ. အၢ ယၤ အၢ ယၤ သနာ်က့ဒီးနသူၣ်လီၤအီၣ်ဘၣ်လံ နမၤအီၣ်ဘၣ်လံ, မၤလၢအဂ့ၤကတၢၢ်နီၤ. ခဲန့ၣ်နၤ တုၤလၢပကတဲမးနီၤ တၢ်ဆၢကတီၢ်လဲၤသးတကၠိဖိလီၤန့ၣ် ကၠီၤဖါကိၣ်န့ၣ် ဝံထီၣ်ဝဲတၢ်ဘူၣ်တၢ်စၢၤဒီး ဒ်သိးလီၢ်လီၢ်အသိးန့ၣ် တဲဝဲထီၣ်ဝဲလၢအဃုာ်ဒ်လီၤနီၤ. လဲၤထီၣ်ဝဲဒၣ်တုၤလၢအဃုာ်လီၤန့ၣ် တဲဝဲနီၤ ပှၤမ့ၢ်ဘၣ်တဲလၢဖုန့ၣ် ကၠီၤဖါကိၣ်န့ၣ်နီၤ ပှၤဝဲကွၢ်လီၤဝဲဒီး ပကတဲမးအဘုန့ၣ် အကစၢ်သူၣ်ဘၣ်ဖှီၣ်သးဘၣ်ဖှီၣ်ဒီးဂ့ၤဂ့ၤမးခိၣ်အံၤလီၤတဲဝဲ. ဘုန့ၣ်အိၣ်တ့ၢ်က့ၤလၢပကတဲမးနီၤ အသၣ်န့ၣ် တဲဝဲဟဲတပျိထီၣ်လံနီၤ နီၣ်တီယုၢ်တဲဝဲ. တၢ်တနံၤန့ၣ် တ့ထီၣ်က့ၤဝဲဒဲ ပျ့ၢ်ဘၣ်ထီၣ်က့ၤဝဲဒဲဝံၤလီၤန့ၣ်နီၤ လူၤမၤပျီဝဲဃုာ်န့ၣ် တဝးဒံးဘၣ်တဲဝဲ. ကွၢ်က့ၤဝဲလၢဃုာ်ခီၣ်သးန့ၣ်နီၤ ဘုဒုး ထိးမံၤခီၣ်လီၢ်အိၣ်တကျိၤတဲဝဲ. ဟဲတၢ်ခၢၣ်သးန့ၣ် လီၤပျီတဲဝဲ ကဲထီၣ်ဒ်သိးမီတမီတဲဝဲ, လီၤဂာ်တၢ်ကိၢ်ဂာ်ထီၣ်မံၤကလီၤလီၤလီၤတဲဝဲ, သနာ်က့ထီၣ်မံၤကျိၤတကျိၤနီၤ ခီၣ်လီၢ်ဘံဘူကၠီၤဃာ်ပာ်တဲဝဲ ကၠီၤပှၤကွဲးန့ၣ်ကွၢ်လီၤ တနၤညါဒုး ဘၣ်သ့ၣ်သ့ၣ်ဒုး ကဘၣ်တြီဆၢလီၤဒီး မၤပျီဝဲအဃုာ်န့ၣ်ဒီး လီၤဝဲတဝးလီၤဝံၤတလၢာ်ဒံးဘၣ်တဲဝဲ, ဟးက့ၤဝဲလၢအဒဲနီၤ ဖီအီၣ်တ့အီၣ်ဂဲၤအီၣ်ဂ့ၤအီဝံၤလီၤန့ၣ်ဒီး အိၣ်ဘၣ်က့ၤဝဲမုၢ်န့ၣ်လီၤ ကၠီၤပှၤကွဲးန့ၣ် ကၠီၤပှၤကွဲးန့ၣ် အိၣ်ဘၣ်လီၤဝဲမုၢ်န့ၣ် အိၣ်အိၣ်အိၣ်ခီ အိၣ်ခီ အိၣ်ခီ အိၣ်ခီန့ၣ် ပှၤကနၣ်လၢဖီဖီမုၢ်န့ၣ် ကွၢ်နၤန့ၣ်နီၤ ထီၣ်မံၤဖးဒိၣ်ဖးတံၢ်ဒ်န့ၣ် ကလုၢ်သီၣ်လံတဲဝဲ ပှၤဟဲလီၤန့ၣ် လီၤဂာ်တၢ်သူၣ်အ့န့သးအ့န့နၤ ဘၣ်ဒီးနၢဘၣ်ဝဲကၠီၤပှၤကွဲးအကၠိ ခံမံၤတမံၤန့ၣ်နီၤ နၢဘၣ်ပှၤကညီကၠိဒ်န့ၣ်လီၤဒီး ဘၣ်ဒီးသူၣ်အ့န့သးအ့န့အီၤယံၤနၤ ကဆိကမိၣ်လိာ်သးဒီး အ့ဟ့ သးဂဲၤနၤလၢညီတဘျီလံဒီး နဟဲဒံးမုၢ် နတပျံၤသးလဲၣ် ဃုာ်ပူၤသံမူဒါလီၤပျီထီၣ်ဒီး ဘၣ်သ့ၣ်သ့ၣ်န့ၣ် နကဟဲနီၤ ထီၣ်မံၤဒ်န့ၣ် ဆိကမိၣ်ထီၣ်ဒ်န့ၣ်တဲဝဲ ထီၣ်မံၤဒ်န့ၣ် ဟဲလီၤဝဲတုၤဝဲဃုာ်ခၢၣ်သးနီၤ ဖဲအီၣ်ဝဲဘုဆၢကတီၢ်န့ၣ်နီၤ တဖျၢၣ်ဖိလၢလီၢ်ခံန့ၣ် ထီၣ်လဲၤလဲၤတဲဝဲ ထီၣ်သ့ၣ်တဖၣ်န့ၣ်နီၤ မ့ၢ်မိၢ်ဒံၣ်မိၢ်ဒၢဒီး ဒံၣ်စ့ဖိစံးအါတဲတဘၣ်မးနီၤ ကွံကွံကွၢ်ကွၢ် ကျိၤကျိၤကျါကျါ ဃိးဃိးဃါဃါကယၤန့ၣ်တဲဝဲ ဟဲလီၤဝဲဘူးထီၣ် ဘူးထီၣ်ဘူးထီၣ်ဖဲဃုာ်ခၢၣ်သးန့ၣ်နီၤ ကၠီၤဖါကွဲးန့ၣ် ဝၤကံၣ်လီၤဝဲန့ၣ်လီၤတဲဝဲ ကၠီၤဖါကွဲးဝၤကံၣ်လီၤလီၤန့ၣ် ပှၤတဖျၢၣ်ဖိလီၤနီၤ ရိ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 နီၤ ဖုလဲၤထီၣ်ဝဲခိၣ်သၣ်ဃံနွံထံၣ်လီၤန့ၣ်နီၤ ပှၤတဖျၢၣ်ဖိကဲထီၣ်ဝဲဘီသိၣ်ဖးဒိၣ်ဒူနီၤ အတၢ်ဒိးန့ၢ်ထီၣ်မံၤန့ၣ်တဲဝဲ ဖုလီၤညါဖဲဒဲခီၣ်န့ၣ်ကၠီနီၤ ပှၤတဖျၢၣ်ဖိနီၤ တရူးထီၣ်သးနၤဧၢနီၤ ကွၢ်ကၠိတၢ်လၢမူခိၣ်န့ၣ် ကိးပသူထီၣ်ဝဲလၢတၢ်သူၣ်ဒိၣ်သးဖျိးဒ်သိးဘီသိၣ်နါဖးဒိၣ်တဒုလီၤ တဲဝဲကၠီၤဖါကွဲးန့ၣ် ဝ့ၢ်တုၤလၢထီၣ်မံၤနီၤ ဒံၣ်စ့ဖိစ့မိၢ်ဒံၣ်မိၢ်ဒၢ ပြံကဒံပြံကဒီးသ့ၣ်တဖၣ်န့ၣ် တုၤလၢနၢ်ဟူထီၣ်ဝဲကၠီၤဖါကွဲး ကဲထီၣ်ဝဲဘီသိၣ်နီၤ ကိးပသူဝဲဒ်န့ၣ်လီၤန့ၣ် ပျံၤတၢ်ဖုးတၢ်နၤဧၢ က့ၤစံၣ်မးကိးကွံကိးကွၢ်လၢပှၢ်န့ၣ် လီၤမၢ်ပျီတဲဝဲ တဖျၢၣ်ဖိနီၤ ထီၣ်မံၤဖးတံၢ်ဒုန့ၣ် ဆဲးထူလီၤခီဒုနၤဧၢ ကိးပသူထီၣ်ဝဲခရိ ခရိမးခရိနၤတဲဝဲ ကၠီၤဖါကွဲးန့ၣ် ကွၢ်လီၤဝဲဖဲ ခုးခၢၣ်သးထိလီၤကျဲလိၤလိၤန့ၣ် ဖျီလီၤယလီၤဝဲ ကညီယၤရုၢ်ရုၢ်နၤ ထီၣ်မံၤဒုန့ၣ် ကိးပသူယၤရုၢ်ရုၢ်လီၤယလီၤ တဖျၢၣ်ဖိလီၤနၤဧၢ တဲဝဲလၢတိၢ်နီၣ်လီၤန့ၣ် ဝ့ၢ်ထီၣ်မံၤဖးဒိၣ်န့ၣ် ဆိးမးလီၢ်ခံတကုာ်တဲဝဲ ဆိးလီၢ်ခံဒ်လဲၣ်နီၤ မဲာ်စွဲးဒီးထီမဲာ်သၣ်ချံဃီၤ ဒိၣ်ဒီးဒိၣ်ဒီးယလီၤတဲဝဲ ထံၣ်ဝဲလၢဘီသိၣ်ကၠီၤဖါကွဲး ကၠီၤဖါကွဲးတဂၤအံၤတဲဝဲဒၣ် အိၣ်ဝ့ၢ်ဒိၣ်ဒီးဒိၣ်ထီဒီးထီတဲဝဲ မဲာ်စွဲးတဘ့ၣ်ဘ့ၣ်အါယၤက့ၤမးနီၤ တဖျၢၣ်ဖိန့ၣ် ပှဲၤထိလီၤလံဝဲဖဲခုးခၢၣ်သးန့ၣ် ဘီသိၣ်အ့ၣ်နၤ ထီၣ်မံၤခွဲးနၤ ကၠီၤဖါကွဲးအ့ၣ်တထံၣ်ဆူဒီးယလီၤ ထီၣ်မံၤဒ်န့ၣ်နီၤ ခွဲးဝဲဒၣ်ဘီသိၣ်ကၠီၤဖါကွဲးန့ၣ် အတဘၣ်နီတမံၤဘၣ်တဲဝဲ ကၠီၤဖါကွဲးကွၢ်လီၤဝဲအလိၤန့ၣ်နၤ ပှၤမၤသး ကိးအူကိးဖးဒီးယံၤ နုာ်ဒုတနုာ်ဘၣ်နီၤ ဘၣ်ဒုတဘၣ်နီတမံၤဘၣ်တဲဝဲ ထီၣ်မံၤဒုန့ၣ် ကွၢ်လီၤဝဲအလိၤန့ၣ်နၤ ကၠီၤဖါကွဲးအ့ၣ်တထံၣ်န့ၣ် တဆူနၤတဲဝဲ ပှၤဝဲသူၣ်ဒိၣ်သးဖျိးဒီးယလီၤတဲဝဲ တဖျၢၣ်ဖိနၤ တဖိဝဲကၠီၤဖါကွဲးဒီးလံ ကၠီၤဖါကွဲးတဖိအ့ၣ်ဒီးလံတဲဝဲ ပှၤထီၣ်မံၤခွဲး ကၠီၤဖါကွဲးအ့ၣ် ကၠီၤဖါကွဲးအ့ၣ်ထီၣ်မံၤခွဲးနၤ နၤခွဲးနၤအ့ၣ်နၤ နၤအ့ၣ်နၤခွဲးနၤတဲဝဲ တဖျၢၣ်ဖိကၠီၤဖါကွဲးန့ၣ်လၢကိာ်ဘိခီၣ်ထံးနၤ ဖီၣ်ဟုတံၢ်ဝဲဒီးစုဖးဒိၣ်ခံဘၣ်န့ၣ် ဖဲထီၣ်မံၤဖးဒိၣ်နီၤ တဒုန့ၣ်ကိာ်ဘိခီၣ်ထံးန့ၣ် ညါကလၤလီၤန့ၣ်နီၤ အဝဲတပလီၢ်သူၣ်တပလီၢ်သးဘၣ် ကၠီၤဖါကွဲးန့ၣ်နီၤ ခီဖျိလၢအသူၣ်ဒိၣ်သးဖျိးဒၣ်ဆၢကတီၢ်မးနီၤ ဒီးအဝဲသူၣ်ဆါသးဆါပၠးဝဲထီၣ်မံၤတဒုအပူၤကွံာ်လၢညါတၢ်မၤဆါဘၣ်အီၤဒ်န့ၣ်တဲဝဲ ဝဲအ့ၣ်ဝဲဒၣ် တၢ်ကိးမံၤန့ၣ် အ့ၣ်လီၤသွံၣ်ထီၣ်လီၤဒ်န့ၣ်တဲဝဲ ကၠီၤဖါကွဲးန့ၣ်နၤ သဝံးဝဲထီၣ်မံၤန့ၣ်သွံၣ်န့ၣ်တဲဝဲ သဝံးဝဲထီၣ်မံၤဒုန့ၣ်သွံၣ်န့ၣ် ကြီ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 နၤ ထီၣ်မံၤဒုန့ၣ်နၤ ကိၢ်ကိၢ်လၢၤလၢၤနီၤ တချုးသံတဝဲခါဒု ခးမတ့နၤ ဟးစံၣ်တမှံစံၣ်ကၠီကြီနီၤ သနာ်က့န့ၣ် လိၣ်ဘၣ်တၢ်မၤစၢၤနာ်က့န့ၣ် တၢ်မၤစၢၤအိၣ်နီတမံၤဘၣ်နီၤ ကၠီၤဖါကွဲးအ့ၣ်သဝံးဝဲသွံၣ်တုၤလၢထီၣ်မံၤန့ၣ်သွံၣ်လၢာ်လီၤန့ၣ် လီၤစၢ်ဒီးသံဝဲန့ၣ်လီၤ ကၠီၤဖါကွဲးကွၢ်န့ၣ် အ့ၣ်ဝဲဖဲဟၢဖၢလီၤတဲဝဲ အ့ၣ်အ့ၣ်အ့ၣ်နၤဧၢ အ့ၣ်ဆ့ဆိနၤ ပှၤအီလံနၤဧၢတဲဝဲ ကၠီၤဖါကွဲးအီလံလၢာ်ဝဲတက့ၢ် ပှၤသံဘၣ်ဃးလၢအဘ့ၣ်အညၣ်နီၤ အသူၣ်အပှ့ၤဝဲလၢအဖၢပူၤသ့ၣ်တဖၣ်န့ၣ် အညၣ်ဂ့ၤဂ့ၤသ့ၣ်တဖၣ်န့ၣ် လီၤမၢ်က့ၤဝဲန့ၣ်လီၤ ကၠီၤဖါကွဲးန့ၣ် ကွၢ်လီၤဝဲတုၤလၢထီၣ်မံၤတဒုန့ၣ်နီၤ အဝဲဒၣ်သံလီၤန့ၣ် အဝဲပိာ်ထီၣ်ဝဲထီၣ်မံၤဖဲက့ၤထီၣ်စံၣ်ဝဲအကျိၤတကျိၤန့ၣ်နီၤ ဟဲလီၤဒီဒူၣ်ဒီထၢဒီးဒံၣ်ဆံးဖိဆံးသ့ၣ်တဖၣ်တဲဝဲ ကၠီၤဖါကွဲးန့ၣ်ဖျီထီၣ်ဝဲ ဖျီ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 တကုာ်လီၤ ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤအလီၢ်န့ၣ် ထိလီၤခိၣ်န့ၣ် ဟဲက့ၤဝဲလၢအဒဲန့ၣ်နီၤ တဖျၢၣ်ဖိနၤ ပှၤဆိကမိၣ်လၢသးပူၤနၤ အ့ၣ်ဟံးထီၣ်မံၤသွံၣ်သ့ၣ်တဖၣ်န့ၣ် မ့ၢ်ဝံၣ်ဂၤလံနၤ အဝဲဝၤကံၣ်လီၤရိးပျဲၢ်လီၤက့ၤဝဲန့ၣ်လီၤ က့ၤနီၣ်က့ၤကၠီၤဖါကွဲးန့ၣ်ဝဲ ကဲထီၣ်က့ၤဝဲကၠီၤဖးကွဲးလီၤန့ၣ်နီၤ ပှၤသနာ်က့နၤထိလီၤဝဲကိးပူၤသ့ၣ်မတၤနီၤ သနာ်က့အစုအခီၣ်န့ၣ်အိၣ်န့ၣ် ထိးမံၤသွံၣ်လဲၤလဲၤတဲဝဲ, ဝ့ၢ်တကၢ်န့ၣ် ဖုးလီၤမၤဆၢဖုးလီၤယလီၤတဲဝဲ, သ့ဃၢၤကၠီက့ၤဝဲထးခိၣ်နီၤ အစုခီၣ်မတၤဝံၤ တဲဝဲနီၤ မံသပ့ၤဘၣ်သးန့ၣ်လီၤ တဲဝဲ တုၤလၢမုၢ်ဝါလီၤန့ၣ်နီၤ ပှၤမၤသးဒုးလီၤဂာ်တၢ်မံမီၢ် တဲဝဲဒၣ် ကလဲၤလီၤကွၢ်ဝဲဒ် မနၤကထိးမံၤဒုးသံလံနၤ, မၤသးဒ်သိးတၢ်မံမီၢ်လီၤ. ကၠီၤထီၣ်ဒီးဃဲၤကွၢ်န့ၣ် လဲၤလီၤလၢဃုာ်ခၢၣ်သးန့ၣ် ထံၣ်ဝဲထိးမံၤဒုးန့ၣ် တဲဝဲ, အိၣ်တ့ၢ်က့ၤဝဲအညၣ်အဘုအဘီနီၤ ဘၣ်ဃးလၢအညၣ်ဂ့ၤဂ့ၤ, ဟုဖၢပူၤဘၣ်ဃးလၢအသူၣ်အပှ့ၤနီၤ တၢ်သ့ၣ်တဖၣ်လီၤမၢ်ပျီၢ်လီၤဝဲ. ကၠီၤဖးကွဲးန့ၣ် ဘၣ်ယိၣ်လၢပှၤကသ့ၣ်ညါချုးပှၤကထံၣ်ထွဲဒ်န့ၣ်လီၤန့ၣ်နီၤ အဝဲတဝံလီၤဝဲထိးမံၤဒုးလၢတဃာ်ကျါန့ၣ်ဝဲ. အဝဲတွံၢ်ဒီးတွံၢ် တွံၢ်ဒီးတွံၢ် တွံၢ်ဒီးတွံၢ်နၤ တွံၢ်တဖျၢၣ်ဖျီတဃာ်ကျါန့ၣ်ဝဲ. ပှၤယံာ်ဒီး ယံာ်ဒီး ယံာ်လီၤနၤ ပှၤကၠီၤဖးကွဲးတဂၤန့ၣ် တဲဝဲနီၤ က့ၤလီၤလၢတဝီပူၤတမုာ်လၢၤဘၣ်နီၤ, တနီၣ်မၤအီၣ်ဘုလီၤယုၢ်လၢၤဘၣ်တဲဝဲ. သနာ်က့န့ၣ် တဲဝဲဒၣ် ထိလီၤခိၣ်ဖဲပကတဲမးနီၤ ပှၤလၢ်ကျါန့ၣ် စးထီၣ်လူၤအီၣ်ဝဲတၢ်ဖိတၢ်လံၤတဲဝဲ. ပှၤယံာ်ဒီး ယံာ်လီၤနၤ ပှၤဖုန့ၣ်ကနၣ်ဝဲလီၤတူၢ်လီၤဆီဘၣ်အီၤယီၤယံၤနၤ. အ့ဟ့ သးလံၤဖးကၠီၤ သးလံၤခွါကၠီၤဖးကွဲးတဂၤလီၤမၢ်ဒီးမ့ၢ်ယံၤဂၤလဲၣ်နၤ, မ့ၢ်တၢ်ကဲထီၣ်သးဒီးမံၤမံၤဧါဒီး မ့ၢ်ပှၤတဂၤဒ်လဲၣ်ဃီလဲၣ်နီၤ အဖုန့ၣ်ဘၣ်ကိၢ်ဘၣ်ဂီၤယံၤနၤ. ဒီးသးပှၢ်ယၤကၠီထီၣ်ဝဲဒီးဘီနီၣ်ထီတကုာ်တဲဝဲ. ထိလီၤခိၣ်လၢတဝီသးပှၢ်ဟံၣ်န့ၣ် လဲၤဝဲန့ၣ်လီၤနီၤ. ခဲန့ၣ် ဖုသးပှၢ်ဂၤလဲၤတုၤဝဲ တဝီသးပှၢ်ဟံၣ်တဘိးဒံးယံၤလီၤဒီး တဝီသးပှၢ်န့ၣ်နၤ ဘၣ်လၢတၢၣ်ပီတၢၣ်ပီဒီးပှၤဒူဖိတဝီဖိနီၤ, ဘၣ်ဃးပကတဲမးကမၤဒိၣ်ထီၣ်ဒူတဝီဒီး မၤဝဲလၢဘၣ်နီၤကၠိအံၤလီၤနီၤ ဒ်သိးကဲဝဲတဝီခိၣ်တဝီနၢ်တဂၤအသိးဝဲန့ၣ်ဝဲ. ခဲန့ၣ် တဝီသးပှၢ်န့ၣ် ထံၣ်လီၤဝဲကၠီၤဖးကွဲးဖုန့ၣ်နၤ ဒီးဖျီၣ်ဖု ဒီးကဒီဒီကစုစုဒ့ ဟဲထီၣ်ဟံၣ်ပူၤဟဲထီၣ်ဟံၣ်ပူၤနၤ, ကဲကဲ ပှၤမုၣ်ပှၢ်န့ၣ် စံၣ်လီၤမူဖုဖုတဂၤဒ် အမ့ၢ်ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤအံၤနၤ အကစၢ်ထီၣ်ဃီတန့ၢ်တဒိၣ်ဘၣ်နၤတဲဝဲ. ဘၣ်နီတမံၤဝဲ ဘၣ်နီတမံၤဝဲ တဝီသးပှၢ်အံၤ ဟဲဒၣ်အံၤဒုး မၤသးတၢ်ဂ့ၢ်တၢ်ကျိၤအိၣ်နၤစဲးဘိ, အလါနၤဖုနၤတဂၤအံၤဒီး နလံၤမုၣ်ကမူနၤဒီး တဖံးအဝဲတဝီသးပှၢ်မၤန့ၣ်ဒီး စံၣ်လီၤမူဝဲဒၣ် ဖုသးပှၢ်လီၤ ကၠီၤဖးကွဲးဖုန့ၣ်ဝဲ လဲၤထီၣ်ဆ့ၣ်နီၤအိၣ်ဘှံးအိၣ်သါဖဲတဝီသးပှၢ်ဟံၣ်ပူၤန့ၣ်ဃဲနီၤ. ဖုဘၣ်မံၤမံၤဧါဒီး သနာ်က့သးလံၤခွါကၠီၤဖးကွဲး လဲၤထီၣ်လၢဃိာ်အံၤတဘျုးသီလံနီၤ န့ၣ်တနွံခံနွံလံ. သနာ်က့ဒီးဒ်လဲၣ်ခီလဲၣ် တဲတဘၣ်ဘၣ်နီၤ အပူၤကလဲၤညါလဲၤမံတ့ၢ်တနၤခံနၤဟးက့ၤလီၤ. သနာ်က့ဒီးတဘျီညါဒ်လဲၣ်ခီလဲၣ် လီၤဘၣ်မၤပ့ၤနီၤ ဖုဒီးသူၣ်က့သးပှၢ်ထီၣ်ကယီယီလံ. နာ်က့ဒီးလဲၤကွၢ်စုၣ်ကွၢ်လံၤကွၢ်န့ၣ်ယၤတဘျးဖိ နၤတဝီသးပှၢ် မ့ၢ်သးလံၤခွါမ့ၢ်တၢ်ကဲထီၣ်သးဒီးတမံၤမံၤဧါဒီး ခဲန့ၣ်နၤ တုၤလၢတဝီသးပှၢ်န့ၣ်နီၤ နၢ်ဟူထီၣ်ဝဲဒ်န့ၣ်လီၤ အ့ဟ့ဘၣ်ကိၢ်ဘၣ်ဂီၤလဲၣ် ဖုတၢ်ဂၤဒုးညီဝဲသု. အဃုာ်န့ၣ်ဖဲဃုာ်သီတဘ့ၣ်န့ၣ်ဧါ, အဃုာ်သီတဘ့ၣ်န့ၣ် အဝဲဒၣ်ဖုလံၤတဝီသးပှၢ် လဲၤကွၢ် ပယၤတဘျးဖိ သနာ်က့ဒီးမ့ၢ်ဒၣ်နဖိဒိၣ်ခွါဒီးပာ်ဒ်သိးနကစၢ်ဖိဒိၣ်ခွါန့ၣ် သနာ်က့ဒီးဖုဒီး သူၣ်မဲဘီၣ်သးမဲဘီၣ်နီၤ ဟးခိၣ်မဲဖှံခံမဲဖှံဒီး တမၢညီတဝီသးပှၢ်ဒီးယုၢ်ဘၣ်. အလၤဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ ကဲဖုအဝဲအံၤန့ၣ် တနံၤညါကဘၣ်လဲၤထီၣ်တဘျးဖိမ့ၢ်က့ ခဲန့ၣ်ဖုသးပှၢ်န့ၣ် တဲထွဲက့ၤတၢ်နီၤ ကၠီၤဖးကွဲးဖုန့ၣ် တဝီသးပှၢ်ဒီးထိၣ်လီၤခိၣ်က့ၤလၢဟံၣ်လီၤတဲဝဲ. တုၤလၢပကတဲမးနီၤ တဝီသးပှၢ်န့ၣ် အိၣ်ဖှိၣ်ရိဖှိၣ်ဝဲဒီးပှၤဒူဖိတဝီဖိကနၣ်ဝဲနီၤ တၢ်ဖံးတၢ်မၤနီၤ တၢ်အိၣ်ဖှိၣ်တဘျီညါပျၢ်လံနီၤ ဝံၤဝဲတဲာ်ဝဲလံန့ၣ် ကိးသးဒီးပှၤဒူဖိတဝီဖိကၠီထီၣ်ဝဲဒီးချံၣ်ဒီးဃဲၤဒီးကွၢ်ဒီးဘီနီၤ. လၢခံလၢပျၢၤန့ၣ် ပှၤကညီဖိအလုၢ်အလၢ်နီၤ ဒ်သိးဟးလၢပှၢ်န့ၣ် ကၠီဝဲတၢ်ဒ်န့ၣ်လီၤဒီး ထီၣ်ဖဲကၠီၤဖးကွဲးဃုာ်န့ၣ်ဒီး လဲၤထီၣ် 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 လဲၤထီၣ်လီၤနၤ ပှၤသနာ်က့ကွၢ်ကၠိဝဲလၢအယံၤန့ၣ်နီၤ ကလံၤဖိန့ၣ်နီၤ ဒံလီၤဝဲဒၣ်လၢကၠီၤဖးကွဲးအဃုာ်လီၢ်နီၤ. ကလံၤန့ၣ် စံၣ်ကၠီၤဝဲတၢ်နၢအုၣ်ဒီး အ့ဟ့ၣ်မ့ၢ်နၢအုၣ်ဂၤလဲၣ်နၤ တဝီသးပှၢ်န့ၣ် တဲဝဲကဲဒိၣ်ဖုနသူနၢဝဲတၢ်မံၤမံၤဧါဒီး အပှၤတဝီသးပှၢ်ကၠီၤဖးကွဲး မ့ၢ်တၢ်ကဲထီၣ်သးမံၤမံၤဧါဒီး မ့ၢ်နၢအုၣ်နၢပူၤတဘၢဘၢအံၤနၤ ကလဲၤထီၣ်ကွၢ်ကွၢ်တဘျးဖိမ့မ့ၢ်ဒ်န့ၣ်တဲဝဲ. ခဲန့ၣ်လဲၤထီၣ်ဝဲဖဲဃုာ်န့ၣ်တဘိတယံၤနီၤ ကွၢ်ကၠိဝဲန့ၣ် ကၠီၤဖးကွဲးထီၣ်မအိၣ် ဒဲဖၢလၢ်တၢ်တကွ့ၢ်တကွီၢ်န့ၣ် နီၣ်ထီၣ်ကွၢ်လၢဃုာ်န့ၣ် ဒ်သိးပှၤမၤပျီဝဲတက့ၢ် လၢဝဲတက့ၢ်န့ၣ် ပှၤတမၤပျီဝဲဘၣ်နီၤ. တဖျါဖိလီၤနီၤ ပှၤမ့ၢ်ဘၣ်တဲလၢပှၢ်နီၤ တဝီသးပှၢ်လဲၤထီၣ်တုၤဖဲန့ၣ်နီၤ လူၤကိးပသူဝဲလူၤဃုဝဲဖဲအဃုာ်ခိၣ်ဃုာ်ခံန့ၣ်တဲဝဲ. ဖိဒိၣ် ဖိဒိၣ်ကၠီၤဖးကွဲး ဟဲအီၣ်အိၣ်လၢနအိၣ်တုၤလံအီၤ နဖုဘၣ်ကိၢ်ဘၣ်ဂီၤလၢနဂီၢ်ဒီး ဟဲထီၣ်ကွၢ်ပျးနၤတဘျးဖိတဲဝဲ. တၢ်အိၣ်မးဘှ့ၣ်ယုၢ်နီၤ လီၤဂာ်ဒ်သိးတၢ်ကလုၢ်တၢ်သီၣ်သဲနီတမံၤဘၣ်နီၤ တၢ်နၢအုၣ်လီၤတဲဝဲ. အပှၤတၢ်နၢအုၣ်ဂၤနၢအုၣ်မူးနၢအုၣ်နီၢ်နၤ တၢ်ဖိတၢ်လံၤအုၣ်ဧါ မ့ၢ်ပှၤကညီအုၣ်ဧါဒုးထံၣ်ယၤတဘၣ်မးနၤ. ကဲ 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 လူၤဃုကွၢ်တၢ်နၢအုၣ်ဂၤမိၢ်လံၤမိၢ်ပှၢ်ဒ်နီၤ မ့ၢ်လိၤညီဖဲလဲၣ်ထံၣ်ယၤတဘၣ်မးနၤ. ပှၤဒူဖိတဝီဒီးတဝီသူၣ်ကံၢ်သးပှၢ်လူၤတီၢ်မုၢ်ပြံပြါသးနီၤဖဲန့ၣ် နၤဃုယၤဃုတဖျါဖိနၤ ကိးပသူကၠိဝဲဒၣ်အိၣ်တဂၤတဲဝဲ. လၢကၠီၤဖါကွဲၤတွံလီၤဝဲထီးမံၤသံကၠိၣ်တဒုန့ၣ် အလီၢ်တဲဝဲ, ဝ့တဝီသးပှၢ်နီၤ, ဝ့တဝီသးပှၢ်ဧၢ, လ့လ့တဝီသးပှၢ်ဧၢ, တၢ်လီၤတူၢ်လီၤဆီလီၤကမၢကမၣ်ရၤမးနီၤ, အ့ဟ့နၤ မ့ၢ်ဘၣ်ယိၣ်နၤလဲၤဒိၣ်ဖု, လၢဃုာ်ခံလီၤန့ၣ်ဧါ, လၢယကိးကၠိတၢ်ကလုၢ်သီၣ်အံၤ မၤမ့ၢ်ချ့ မၤမ့ၢ်ချ့နၤ တဖျဲအဝဲနီၤဒၣ် ပှၤဒူဖိတဝီဖိသ့ၣ်တဖၣ်နီၤ တုၤလၢနၢ်ဟူထီၣ်ဝဲဒိၣ်ဖုတဂၤန့ၣ် ကလုၢ်လီၤဂာ်ဒီးကနီၤနီၤကစုကစုလီၤယဲလီၤတဝဲ, တဝီသူၣ်က့သးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ထိလီၤခိၣ်န့ၣ်လီၤလီၤန့ၣ်, လီၤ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 နီၤ ပှၤတုၤဝဲဖဲလီၤန့ၣ်နီၤ ကွၢ်လီၤဝဲဒ်ဖုးမၤစၢၤပှၤတဝဲ, ထီးမံၤကၠိၣ်လဲၤလဲၤနၤတဝဲ ခံမံၤတမံၤန့ၣ်နီၤ, အိၣ်ဒီးဒ်သိးတၢ်ဖိညီကၠိၣ်ဒီးအိၣ်ယ့နၤ အဃံအဘုးအဘီအိၣ်တ့ၢ်ကညၣ်ဘုးဘီလီၤတဝဲ, ဘၣ်ဃးဒီးတၢ်ဖိတၢ်လံၤသ့ၣ်တဖၣ်န့ၣ် အသူၣ်အပှ့ၤမတၤအဘ့ၣ်နထံၣ်လၢၤဘၣ်တဝဲ သနာ်က့န့ၣ် တဲဝဲဒၣ်နီၤ ပှၤဘၣ်ဃးလၢတၢ်ဖိတၢ်လံၤဒ်သိးပကတဲမးနီၤ, ဒ်သိးကြဲၢ်သဲးကမီၢ်သဲးတၤဟိသဲးတဲဝဲ, အကၠိၣ်အိၣ်တဘျုးကၠိၣ်ညါနၤ, မၤသးသံသိထီၣ်အုၣ်ထီၣ်တနီၤ မၤသးဖဲမဟါဒီးအလီၢ်အိၣ်တနီၤနၤ, တၢ်ဝဲအံၤဒုးဒ်လဲၣ်ခီလဲၣ်, ဟးဃုကွၢ်ကၠီၤဖါကွဲၤတဂၤဒ် ကိးဒီးတနၢ်ဟူလီၤနၤ, တဖျါပူၤလီၤတဝီသးပှၢ်န့ၣ်နၤ တဲထီၣ်ကဲကဲ, အဝဲမ့ၢ်တၢ်လီၤတူၢ်လီၤဆီ ဟးဃုကွၢ်ဒ်နီၤ မ့ၢ်တၢ်ခီၣ်လီၢ်လီၤတူၢ်လီၤဆီမံၤညါဒီး နၤလူၤဃုယၤလူၤဃုနီၤ ဝးဝးဝဲဃုာ်ဘျီန့ၣ် ထံၣ်ဝဲဘီသူခီလီၢ်လဲၤလဲၤတဝဲ, ဝ့ၢ်တဝီသးပှၢ်ဧၢ နဃုာ်တဘ့ၣ်န့ၣ် ကွၢ်လၢတၢ်ပျီတဘ့ၣ်တကုာ်ဘိနၤ အိၣ်ဝ့ၢ်အိၣ်န့ၣ်, ဘီသူခီလီၢ် မ့ၢ်ကျးလါခီလီၢ်ဧါ မ့ၢ်ဘီသူသူခီလီၢ်ဒုးတဲတဘၣ်ဘၣ်, လူၤဃုကွၢ်လူၤဃုကွၢ်လီၤန့ၣ်နီၤ ပှၤသ့ၣ်ညါလၢကၠီၤဖါကွဲၤဒုးဘၣ်ဒီးသံလံနီၤ, ဘၣ်မနုၤဃိလဲၣ်န့ၣ် တၢ်ပှၤတထံၣ်အီၤလၢၤနီၤ ပှၤထံၣ်က့ၤ အဃုာ်လီၢ်န့ၣ် အိၣ်န့ၣ်ဘီသူခီလီၢ်လဲၤလဲၤ, အဃုာ်ကတီၢ်ထံးအိၣ်န့ၣ်တၢ်ကၠိၣ်လဲၤလဲၤလီၤနီၤ တၢ်ဖိတၢ်လံၤကၠိၣ်နၤ, တဝီသးပှၢ်န့ၣ်သ့ၣ်ညါဝဲလံ အဝဲကဲထီၣ်ဘၣ် ဒၣ်ဒိၣ်ဖုသ့ၣ် ပကဘၣ်ထိလီၤခိၣ်က့ၤတဝီပူၤလီၤ, တၢ်လီၢ်တၢ်ကျဲတီၤအံၤမၤနီၣ်ဃာ်နီၤ မၢပှၤဒူဖိတဝီဒီးဟဲဃုအီၣ်တၢ်ဒီး ဟဲလ့လိၤလ့ထီၣ်ကျီတက့ၢ်, ညီဘၣ်တညီဘၣ်တညီဘၣ်နၤ ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ် လၢတၢ်ပျံၤတၢ်ဖုးနီၤ ဒီးပှၤဒူဖိတဝီဖိသ့ၣ်တဖၣ်န့ၣ် ထိလီၤခိၣ်ဒီးဟဲက့ၤဝဲလၢတဝီပူၤန့ၣ်လီၤနီၤ. ဟဲက့ၤက့ၤဝဲလၢတဝီပူၤဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်နၤ လဲၤတဲကျၢၤဘၣ်ဝဲကၠီၤဖါကွဲးအဖုနီၤ ဘၣ်ဃးလၢလဲၤထီၣ်ကွၢ်ဝဲကၠီၤဖါကွဲးဃုာ်လီၢ်တၢ်လီၢ်တၢ်ကျဲ တၢ်ကဲထီၣ်သးနီၤ ဒ်သိးပကတဲမးနီၤ ဘီသူၣ်ခီၣ်လီၢ်မတၤနီၤ တၢ်သံကၠိၣ်ဒ်န့ၣ်တဝဲ ဝ့ၢ်အဖုန့ၣ် ကၠီၣ်ထံမးသးဖုသံပျီၢ်ဂီၤမးဒီးယ့ၢ်လီၤနီၤ. သနာ်က့န့ၣ်နီၤ တၢ်လၢဖုသးပှၢ်တလံၣ်အီၣ်တလီတၢ်ဘၣ်နီၤ တဲတၢ်ယိယိဘျၢဘျၢလီၤနီၤ. ကဲ တဝီသးပှၢ်အဝဲဒုးမၤတဘၣ်ဘၣ်နီၤ တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်သးတၢ်ကမၣ်လီၤ. တမ့ၢ်ပှၤတၢ်ကမၣ်နီတဂၤဘၣ်နီၤ တၢ်ဂ့ၢ်တၢ်ကျိၤအံၤ သနာ်က့သးလံၤခွါတဂၤဘၣ်ဒီးဒုးသးသ့ၣ်ညါလံ. သနာ်က့တၢ်လီၢ်တၢ်ကျဲတီၤန့ၣ်နီၤ တလိၣ်လဲၤထီၣ်ဃုလၢၤဘၣ်နီၤ သနာ်က့ဒီးတလိၣ်လဲၤဃုအီၣ်ဃီလၢၤဘၣ် မၤနီၣ်ဃာ်မၢပှၤဒူဖိတဝီလ့လိၤလ့ထီၣ်နီတဂၤတဂ့ၤ. မ့မ့ၢ်ဖဲတဝီပူၤန့ၣ်နီၤ အဝဲဒုးဟဲက့ၤလီၤမၤပ့ၤပိာ်တၢ်တဘူၣ်အီၤန့ၣ်လီၤတံၢ်လံ. သးအိၣ်ဒံးသးတြီဆၢထီၣ်ဝဲနီၤ. သနာ်က့န့ၣ်နီၤ မၤဟးဂီၤတန့ၢ်လၢၤဘၣ် တၢ်သ့ၣ်တဖၣ်အံၤဘၣ်ဃးလၢသးတၢ်သ့တၢ်ဘၣ်သ့ၣ်တဖၣ်အံၤ သးဟ့ၣ်လီၤအီၤလၢာ်လံနီၤ အဝဲန့ၣ်မ့ၢ်ဒၣ်တၢ်အူတၢ်ပီသရၣ်တဂၤလီၤ. အဝဲအံၤအဂ့ၢ်အကျိၤဒ်အံၤနီၤ ကၠီၤဖါကွဲးဖုန့ၣ် စံးပၠးဝဲတဝီသးပှၢ်နီၤ ဘၣ်ဃးလၢပကတဲမးနီၤ မၤလိဝဲကၠီၤဖါကွဲးတၢ်အူတၢ်ပီဘၣ်ဃးဘီသိၣ်တၢ်အူတဝဲ စံးပၠးဝဲတတီၤဘၣ်တတီၤတဆီဘၣ်တဆီနီၤ တုၤလၢအကတၢၢ်ကတၢၢ်လီၤန့ၣ်တဝဲ ဝ့ၢ်တဝီသးပှၢ်ဒီး ပှၤဒူဖိတဝီဖိသ့ၣ်တဖၣ်န့ၣ် ကနၣ်ထံတၢ်တဂၤဂၤကိးပူၤအီၤနီၤ ဘၣ်နီၤနီၤမဲာ်ကျိထီၣ်နၤ ဘၣ်နီၤနီၤတဲဝဲ သးဘုလါယူၤဝ့ၤဝီၤဖဲမဲာ်သၣ်ကၠီၣ်လီၤဖဲနၤဒ့ခံကိးပူၤခိၣ်ထီၣ်မးန့ၣ် တနီၣ်ဒဲဝံဝၣ်သးဘုလါလၢၤဘၣ်နီၤ တဖျဲးဝဲတဝီသးပှၢ်တဲထီၣ်ဝဲကဲၤဖု မ့မ့ၢ်ဒ်န့ၣ် မၤကယါလီၤဒၣ်အံၤ တဝီလၢအိၣ်ဘၣ်ကဘိၣ်ဒံးဧါဒၣ် အိၣ်ဘူးလီၤ အိၣ်ဘူးလီၤ တဘၣ်နီတမံၤဘၣ်. သနာ်က့န့ၣ်နီၤ တဲကျၢၤဘၣ်ပှၤဒူဖိတဝီဖိန့ၣ် ဘၣ်ဃးလၢတၢ်လီၢ်တက့ၢ်န့ၣ် တလိၣ်လဲၤလိာ်နီတဂၤလၢၤဘၣ်. အဝဲန့ၣ်အီၣ်ဘၣ်ဝဲတၢ်ဖိတၢ်လံၤတၢ်သွံၣ်တၢ်သွ့လံနီၤ သနာ်က့မဲာ်ထံၣ်ဘၣ်ပှၤကညီန့ၣ် ဘၣ်ယိၣ်လၢကအ့ၣ်သံဘၣ်ပှၤကညီ တကးဒံးဘၣ် ဘၣ်ယိၣ်လၢကအီၣ်ဘၣ်ပှၤကညီနီၤ အဝဲတညီလၢၤဘၣ်နီၤ. တုၤလၢပကတဲမးနီၤ ဖုသးပှၢ်တဲပၠးဝဲပှၤဒူဖိတဝီဒီးတဝီသူၣ်က့သးပှၢ်ဒ်န့ၣ်လီၤန့ၣ်တဲဝဲ စးထီၣ်လီၤန့ၣ်နီၤ ပှၤဒူဖိတဝီန့ၣ် အိၣ်ဘၣ်တၢ်တမုာ်ဘၣ်တဲဝဲ ခံမံၤတမံၤလီၤန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ် လဲၤလၢဃုာ်လဲၤလၢသံၣ်နီၤ သနာ်က့န့ၣ် မုၢ်တဝီမုၢ်ဝါထီၣ်ဟးက့ၤန့ၣ်နီၤ မုၢ်ဝါဒံးတဲဝဲ လဲၤဂီၤဂီၤနီၤ ဟးက့ၤလၢမုၢ်ဟါန့ၣ် ဟးက့ၤတဘူၣ်လၢၤဘၣ်တဲဝဲ ယံာ်လီၤ ယံာ်လီၤ ယံာ်လီၤန့ၣ်နၤ ပကတဲလီၤလၢကၠီၤဖါကွဲးတဂၤဒီးနီၤ ကၠီၤဖါကွဲးန့ၣ်တဲဝဲဒၣ် တနီၣ်လၢဘု တနီၣ်လၢဟု တနီၣ်လၢဃုာ်တၢ်လီၢ်တၢ်ကျဲန့ၣ် ဃဲၤဒီးကွၢ်တထၢၣ်တမီၤလၢၤဘၣ်တဲဝဲ တနံၤနံၤန့ၣ် ဟးယံၤထီၣ်ဝဲလၢပှၢ်ပူၤနီၤ ထိလီၤခိၣ်ဖဲပှၢ်မုၢ်သီထိပူၤပှၢ်လၢ်ကျါနီၤ ဖျိလီၤတဲဝဲ ဖျိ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 နၤ ပှၤထံၣ်ဝဲလ့ဖျၢၣ်တဲဝဲ ထံၣ်ဝဲလ့ဖျၢၣ်န့ၣ်နီၤ တၢ်လီၢ်တၢ်ကျဲလီၤဃုကညီဂ့ၤမးနီၤ ပှၤလူၤနၢတၢ်ဒီးယ့ၣ်တဲဝဲ သနာ်က့န့ၣ်တဲဝဲ ပှၤ လၢလ့ဖျၢၣ်အံၤအခိၣ်ဒီန့ၣ်နီၤ အိၣ်ဒီးတၢ်ဖးတဝီတဲဝဲ တၢ်လၢတၢ်ဖိတၢ်လံၤတၢ်ဖးတကလုာ်ဒုး မ့ၢ်တၢ်ဖိတၢ်လံၤလၢအညၣ်စိၣ်ညၣ်ဝံၣ်ညၣ်ဆၢလီၤနီၤ. တနၤညါဒုးသးကဘၣ်အိၣ်ဟါမုၢ်ဝဲလီၤနီၤ. ကၠိဖါကွဲးန့ၣ်နီၤ တလၢထီၣ်ဒီးတဝီဒုးတဘျုးသီလံနီၤ. က့ၤထီၣ်က့ၤဝဲ ဘီသိၣ်နါတကလုာ်ဒီးယ့ၣ်လီၤမးနီၤ. သနာ်က့န့ၣ်တဲဝဲ ကၠီဖါကွဲးန့ၣ်နီၤ သဲဃၢၤစုသဲဃၢၤခီၣ်မတၤ အိၣ်ဘှံးအိၣ်သါဝဲဃဲတဲဝဲ ဘူးထီၣ်လၢဖီဖီမုၢ်ကွၢ်နါလီၤန့ၣ်နီၤ ကၠီဖါကွဲးန့ၣ် ရိးထီၣ်ဝဲတၢ်အူတၢ်ပီတဲဝဲ ရိးထီၣ်ဝဲတၢ်အူတၢ်ပီလီၤန့ၣ် က့ၤထီၣ်ဘီသိၣ်ဖးဒိၣ်တဒုတဲဝဲ က့ၤထီၣ်ဘီသိၣ်ဖးဒိၣ်ဒုလီၤန့ၣ်နီၤ တဲဝဲလ့ဖျၢၣ်န့ၣ် အိၣ်ဒီးကစၢ်တဲဝဲ တဖျၢၣ်ဖိန့ၣ် ကွၢ်ကၠိဝဲလိၣ်အယံၤန့ၣ်နီၤ ထံၣ်ဝဲဒၣ်လၢပကတဲမၤနီၤ တၢ်အုၣ်ဒ်သိးတၢ်ဘီပှၢ်ဒ်န့ၣ်တဲဝဲ ဆ့ၣ်နီၤယါနၤ ပှၤထဲသိးဘီသိၣ်ဒုန့ၣ်ယ့ၣ်လီၤတဲဝဲ မဲာ်သၣ်အိၣ်မးဂီၤအိၣ်ဒီး ပှၤတဖျၢၣ်ဖိလီၤန့ၣ် တၢ်အုၣ်ဒုန့ၣ်ကွၢ်လီၤန့ၣ် တၢ်ဘီပှၢ်ကွၢ်လီၤ တၢ်ဘီပှၢ်တဲနီၤဒီးယ့ၣ်လီၤနၤ နဆိကမိၣ်လၢနကအီၣ်ယတၢ်ဖိတၢ်လံၤ နကွၢ်ကၠိဒၣ်လၢလ့ခိၣ် နကထိလီၤခိၣ် နကထီၣ်လၢလ့ဖျၢၣ်အခိၣ်အံၤန့ၣ်နီၤ သနာ်က့ဒုး တလၢလၢနကအီၣ်ဘၣ်သးတၢ်ဖးသ့ၣ်တဖၣ်အံၤန့ၣ် အဝဲဒုးနကဘၣ်ပၢၤနသးတရီနီၤ. ကၠီဖါကွဲးန့ၣ်တဲထီၣ်ဒီးယ့ၣ်လီၤနၤ ကွၢ်အိၣ်ဝဲလဲၣ်နီၤ ကဘၣ်ကုာ်ဒုးကုာ်သ့ဝဲသု သးလီၤဘဲဒိၣ်မးနီၤ နကုာ်ဂၤတကုာ်ဂၤ နမ့ၢ်ကုာ်န့ၣ်ကုာ်အီၤ နမ့ၢ်တကုာ်အပျဲၢ်မၤနီၤအကျဲတဂ့ၤ လီၤဘဲအီၣ်သးဝံၤရၤမး ဘူၣ်သးအီၣ်သးတၢ်ဖးသွံၣ်အသွံၣ်ဒီးတၢ်ဖးညၣ်လီၤတဲဝဲ ပှၤတဖျၢၣ်ဖိနၤ တၢ်ဘီပှၢ်န့ၣ် အိၣ်လၢလ့ကပၤလိၤန့ၣ် ညိလီၤဆီနီၤ လါကပီၤလီၤကွံာ်ကၠိဒီးယ့ၣ်လီၤတဲဝဲဒၣ် တဖျၢၣ်ဖိနၤ တၢ်ဘီပှၢ်တဖိန့ၣ်နၤ ကၠီဖါကွဲးအ့ၣ်ဒီးယ့ၣ်လီၤတဲဝဲ ကၠီဖါကွဲးအ့ၣ်အ့ၣ် တၢ်ဘီပှၢ်ကွၢ်ဒီး ပှၤညိထီၣ်ကဲတၢ်အုၣ်န့ၣ်တဲဝဲ ကၠီဖါကွဲးဒီး ပကတဲမးနီၤ တၢ်ဘီပှၢ်ဒုန့ၣ် ကုာ်လဲၤလိၤလီၤ တဲဝဲနၤကုာ်ယၤကုာ် နၤကုာ်ယၤကုာ်တဖျၢၣ်လီၤနၤ ကၠီဖါကွဲးန့ၣ်နီၤ မ့ၢ်ဝဲပှၤကညီ ပကတဲမးနီၤ တၢ်အူတၢ်ပီဖးဒိၣ်န့ၣ်နီၤ လ့ကစူၤလ့ကစၢ် တၢ်ကစူၤတၢ်ကစၢ်ကျၢၤလီၤတဲဝဲ အ့ၣ်ဝဲဖဲ ပကတဲမးနီၤ ပံပၢ်ဃိန့ၣ်ညါနီၤ အ့ၣ်ထုးဝဲဝ့ၢ်တဖျၢၣ်ဖိနီၤ တၢ်ဘီပှၢ်န့ၣ်တဲဝဲဟ့ၣ် ပျၢ်သး ပျၢ်သး ပျၢ်သးနၤ သးဂဲၤနၤတန့ၢ်ဘၣ်နီၤ သးအိၣ်ဖဲတၢ်လီၢ်တၢ်ကျဲဒီးအံၤနီၤ သးအိၣ်ခိးဝဲလ့ဖျၢၣ်လီၤ အဝဲဒုးအိၣ်က့ၤနၤဟီ ပျၢ်က့ၤသးနီၤ ကွၢ်ဝဲခိၣ်ကတိၤနါကနၢဒုးသးကဖျိးလီၤတဲဝဲ နဘူၣ်သးလဲၤအီၣ်သးတၢ်ဖးသ့ၣ်တဖၣ်န့ၣ် အီၣ်တဘၣ်နီတမံၤဘၣ် သနာ်က့ပျၢ်က့ၤယၤန့ၣ်ကဲလံနီၤ မ့မ့ၢ်ဒ်န့ၣ်ဒုး ကလ့ၢ်ကွၢ်နၤဘျးဝဲနီၤ သနာ်က့မ့ၢ်နညၣ်ဝံၣ်အဆၢနၤ တဖျၢၣ်ဖိနီၤ ကဲထီၣ်က့ၤလၢဖုသးပှၢ်တဂၤ တဲဝဲတၢ်နၢတမုာ်ဘၣ်နီၤ ကၠီဖါကွဲးဒီးနၤ ကၠီဖါကွဲးန့ၣ်နီၤ ခးလီၤက့ၤဝဲဒၣ်နီၤ တၢ်ဘီပှၢ်ဖုသးပှၢ်တဂၤလီၤန့ၣ်နီၤ ကၠံလီၤတဲဝဲ ကၠံညါခီဃါခီဃါနၤ ပှၤကၠံဖဲတၢ်ပျီပူၤန့ၣ်နၤ ပှၢ်မုၢ်သီထိန့ၣ် လီၤမၢ်ပ့ၤတဲဝဲ ကၠီဖါကွဲးန့ၣ်နၤ ကွၢ်ကၠိတၢ်လူလ့ဖျၢၣ်န့ၣ် အကဒီခိၣ်န့ၣ်နီၤ ပှၢ်မၤသးလ့ဖျၢၣ်ဒုး နကထီၣ်ဘၣ်ညီလီၤယ့ၣ်လီၤတဲဝဲ သ့ၣ်ဖိဝၣ်ဖိမတၤသ့ၣ်ဒိၣ်ကျိၤသးလဲၣ်လီၤ ကၠီဖါကွဲးန့ၣ် ခီဖျိလၢကၠီဖါကွဲးန့ၣ် ခီဖျိလၢလီၤဘဲအီၣ်တၢ်စ့ဒိၣ်နီၤန့ၣ် ညိလီၤတဲဝဲ ညိမးဆဲး ဆဲး ဆဲး ဆဲးနၤ ပှၤတုၤလၢတၢ်ဖးတၢ်လီၢ်တၢ်ကျဲလီၤန့ၣ်နၤ တၢ်ဖးန့ၣ်နၢဘၣ်ဝဲလၢဘီသိၣ်နါနီၤ ပကတဲမးအသဟီၣ်အစိကမီၤလီၤန့ၣ်နၤ ဝ့ၢ်တဖျၢၣ်ဖိနၤ ဂဲၤထၢၣ်မးကျိၤကျိၤကျါကျါနၤ ကၠံဝဲနီၤ အိၣ်ခူသူၣ်ဝဲထီထီၣ်တကုာ်တဲဝဲ လဲၤသူၣ်သးယံၤထီၣ်တကုာ်လီၤန့ၣ်နီၤ ကၠီဖါကွဲးန့ၣ် ပိာ်ထီၣ်ဝဲတၢ်ဖးခီလီၢ်သ့ၣ်တဖၣ်လီၤ ပိာ် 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 ပိာ်နၤ တၢ်တဲဝဲတၢ်လၢတၢ်ဖးတၢ်ဖိတၢ်လံၤအိၣ်ဝဲတဖိလိၣ်တဖိလိၣ်န့ၣ်နီၤ အိၣ်ဒီးဖါတံၢ်လၢကဟုကယာ်လိာ်သးအိၣ်တဒုတဲဝဲ တၢ်ဖးဒုန့ၣ် နီၢ်စံၣ်ဝဲဒၣ်တၢ်ဖိတၢ်လံၤလၢအဆံးဆံးသ့ၣ်တဖၣ်န့ၣ် လၢာ်လံဧါလၢာ်လံဘျီန့ၣ်နီၤ အိၣ်ခိးဒီးပာ်ဝဲကၠီဖါကွဲးဃဲနၤ ဖါတံၢ်နီၤယ့ၣ်လီၤ နၢၤဖါကြၢးနီၤ တဲဝဲပြံဒုယ့ၢ်ဝဲတဲဝဲ တဖျၢၣ်ဖိနၤ လူၤနၢလူၤနၢလီၤတိၤဝဲန့ၣ်နၤ ဝံၤလၢတိၤလီၤနၤ ကၠီဖါကွဲးပညီလံနၤတဲဝဲ ကၠီဖါကွဲးကညီလူၤစၢ်တရံးဒၣ်နၤ တၢ်ဖးဒုန့ၣ် ကွၢ်ဝဲကၠီဖါကွဲးဘျးလီၤနီၤ အဝဲတဖိဒုဘၣ်တဖိလီၤနၤ လၢကၠီဖါကွဲးကတဖိန့ၣ်နၤ ပှၤ တၢ်ဖးန့ၣ်ဒီးလီၤဒီးနၢၤန့ၣ်နၤ ခွဲးလီၤယ့ၣ်လီၤဝဲ ပှၤတၢ်ဖးခွဲးကၠီဖါကွဲးအ့ၣ်နၤဧၢ နၤအ့ၣ်နၤခွဲးနၤခွဲးယၤအ့ၣ်နၤ တဖျၢၣ်ဖိနၤအ့ၣ်နၤ ပကတဲမးနီၤ တၢ်ကိးဘိလီၤတဲဝဲ တီတီဝဲတၢ်ဖးဖါတံၢ်န့ၣ်ကိးဘိန့ၣ်ညါနၤ သဝံးဝဲသွံၣ်န့ၣ် ကြီ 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 ကြီလီၤ ကနၣ်လၢသွံၣ်လၢာ်လံအလၢာ်လီၤန့ၣ်နီၤ အီၣ်ဝဲဒၣ်တၢ်ဖးဖါတံၢ်တဒုန့ၣ်လၢာ်လီၤန့ၣ်နၤ ပှၤတၢ်န့ၣ်လီၤဘှံးလီၤတီၤလီၤယ့ၣ်တဲဝဲ ဟဲက့ၤလီၤက့ၤဝဲလၢလ့ဖီလာ်န့ၣ်လီၤနီၤ ဟဲက့ၤလီၤဒီးအီၣ်ဝဲထံအီၣ်ဝဲနိမတၤလီၤန့ၣ်တဲဝဲဒၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ပကတဲမးဝဲမံတ့ၢ်ဝဲလီၤတဲဝဲ တုၤလၢမုၢ်ဝါလီၤန့ၣ်နီၤ အဝဲကွၢ်လီၤအလိၤန့ၣ် ဟံးဘီသိၣ်မုၣ်ဒၣ်အံၤ ပှၤတဖျၢၣ်ဝဲကကလီရိးပျၢ်က့ၤဝဲမးနီၤ ရိးပၠၣ်ကွံာ်ဝဲမိၢ်နီၢ်နီၢ် က့ၤထီၣ်က့ၤဝဲကၠီၤဖးကွဲၤ တဲဝဲ, ကၠီၤဖးကွဲၤန့ၣ် အိၣ်ဖဲလ့လွဲၢ်လီၤ တဲဝဲတၢ်ဖးန့ၣ် တနံၤတဒု တနံၤတဒု တနၤတဒုနီၤ, ပှၤယံာ်အီၤယံာ်အီၤလီၤ တၢ်ဖးသ့ၣ်တဖၣ်လီၤမၢ်ပျီ တဲဝဲထံနီၤဒုလီၤမးနီၤ, တုၤဒီးတၢ်ဖိတၢ်လံၤဖဲတၢ်လီၢ်တကဝီၤန့ၣ်ဒီး ပျံၤဘၣ်ဖုးဘၣ်ဝဲကၠီၤဖးကွဲၤလီၤန့ၣ် တဲဝဲ, ကၠီၤဖးကွဲၤန့ၣ် ထီၣ်လၢပှၢ်ပူၤ လဲၤယီၤလၢပှၢ်ပူၤလီၤ တဲဝဲ, ကၠီၤဖးကွဲၤန့ၣ် လဲၤဖဲပှၢ်ပူၤန့ၣ် ထီၣ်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 ဒီး တဖျၢၣ်ပူၤလီၤထံၣ်ဝဲလၢတဝီတဖျၢၣ်ဒီး ဝ့ၢ်တဝီဖျၢၣ်ယါလီၤကီလီၤ လီၤဂာ်ပှၤတကတဲာ်ကတီၤလၢၤဘၣ်နီၤ, တဝီလၢလီၤဂာ်တဝီလီၢ်လံၤဖီဃး တဲဝဲ, ကၠီၤဖးကွဲၤန့ၣ်နီၤ ကွၢ်ဝဲတဝီလၢလီၤတူၢ်လီၤဆီဒ်န့ၣ်လီၤနၤ တဝီလီၢ်လံၤဖီဃးသုနၤ, လူၤကွၢ်ကဒံလူၤကွၢ်ကဒါနၤ ပှၤကနၣ်တၢ်လီၤတူၢ်လီၤဆီတအိၣ်နီတမံၤဘၣ်နီၤ, အဝဲအိၣ်ဟးက့ၤမုၢ်ဖဲတဝီဖျၢၣ်န့ၣ်တဲဝဲ, အိၣ်ဟးမုၢ်ဖဲတဝီဖျၢၣ်လီၤန့ၣ်နီၤ ပှၤသနာ်က့မုၢ်တဟါဝါဒံးဘၣ်တဲဝဲ, မုၢ်တဟါဝါဒံးဘၣ်န့ၣ်နီၤ, သနာ်က့ဖဲအဝဲမံကမၣ်သးခါန့ၣ် နၢ်ဟူလၢတၢ်ခီၣ်လီၢ်သီၣ်တခါတဲဝဲ, နၢ်ဟူထီၣ်ဝဲတၢ်ခီၣ်လီၢ်သီၣ်တခါန့ၣ်နီၤ ကၠီၤဖးကွဲၤန့ၣ် ကၠီဝဲမဲာ်ကယီကယီကယီနီၤ, မၤသးကဲထီၣ်ဘီသိၣ်ဝံနါဒ်လီၤန့ၣ် စးထီၣ်ယ့ၢ်တဲဝဲ အိၣ်ခူသူၣ်ဝဲဘံဘၢဒီးယ့ၢ်လီၤ. ကွၢ်ကၠိဝဲန့ၣ်နီၤ ထံၣ်ဝဲပှၤသးပှၢ်တဂၤနီၤ ပှၤသးပှၢ်တဂၤန့ၣ် ကၠီၤဒီးချံပျၢ်တဲဝဲ, ကၠီၤဒီးချံပျၢ်နီၤ ဝံၤဝဲဒၣ်ချံမီလၢချၢဃံန့ၣ်နီၤ ပျၢ်ဘိပှဲၤပှဲၤလီၤ. ခးချံဒီးထဲကူန့ၣ်နီၤ ခိၣ်ဆူၣ်ဖးထီ ဆူၣ်ထီၣ်ဝဲလၢဃိသၣ်ဃံကဒိပှၢ်န့ၣ်တဘိတဲဝဲ, ခါဆူၣ်လီၤဝဲဒ်သိးကီၤလၤန့ၣ်နီၤ ပှၤကညီလၢညါပာ်ထီၣ်ခါဆူၣ်နီၤ အိၣ်ဒီးယံၤမး ခဲန့ၣ်ဘျီန့ၣ် တဲဝဲနီၤ ပှၤတဲထီၣ်ဝဲလၢအသးပူၤနီၤ, ဟဲဃုအီၣ်တၢ်ဖိတၢ်လံၤအပူၤကွံာ်လၢညါနီၤ တၢ်ဖိတၢ်လံၤလၢသးဟဲဝဲပှၢ်ဖဲသးလီၢ်ခံတဘ့ၣ်န့ၣ်ဒုး, တၢ်ဖိတၢ်လံၤလဲၤလဲၤလီၤနီၤ တဘျီညါဒီးဘၣ်ဃုအီၣ်တၢ်ဖိတၢ်လံၤမ့ၢ်ယံၤဂၤလဲၣ်. ကဘၣ်အိၣ်ဘှံးအိၣ်သါဖဲဒူဃၢၤတဝီဃၢၤ နီၢ်တကၠိတလီၢ်လီၤ ကဘၣ်ထိးလီၤကိၣ်ဖဲတဝီပူၤဒ်ဧဲနီၤ. ခဲန့ၣ်နၤ ဆ့ၣ်နီၤနီၤ ခဲန့ၣ်ထုးထီၣ်ဝဲဒီး မိၢ်တကွံလၣ်န့ၣ်နီၤ မၤလီၤဝဲထူၣ်ထီၣ်ဝဲဒီးညါသိးန့ၣ်, အီၣ်ဝဲဒၣ်ပကတဲမးနီၤ အီၣ်ဝဲဒၣ်မိၢ်ထူတဖျၢၣ်တကတၢၢ်ဒံးဘၣ်န့ၣ်နီၤ, မၤပ့ၤဝဲလီၤန့ၣ် ဆူလီၤမိၢ်ထူကုာ်တကုာ်န့ၣ်လၢ ထဲကူကတၢၢ်လၢ်န့ၣ်ဝဲ, ထဲကူဖၢၣ်ပူၤန့ၣ်မးနီၤ ခဲန့ၣ်ခးချံထီၣ်ဘၣ်ဘၣ်လီၤဖျိးလီၤတဲဝဲ. အဝဲလီၤဝဲဒၣ်ဖဲတဝီလီၢ်လံၤဖဲန့ၣ်နီၤ အဝဲလီၤဖဲတဝီလီၢ်လံၤဖဲန့ၣ် လီၤမၢ်ပ့ၤတဲဝဲ, မ့ၢ်တၢ်ကဲထီၣ်သးတၢ်သးပှၢ်န့ၣ်ဒ်လဲၣ်နီၤ မ့ၢ်ပကတဲမးနီၤ ဘၣ်သဂၢၢ်တၢ်မတၤလဲၣ်နီၤ ကၠီၤဖးကွဲၤန့ၣ်တကျၢၤလၢၤဘၣ်တဲဝဲ, ကၠီၤဖးကွဲၤန့ၣ်နီၤ ကတရံးဒၣ်ဖဲတဝီဃၢၤလီၤ ကၠီၤဖးကွဲၤတဲဝဲ, ကလဲၤလီၤကွၢ်ဝဲဒ်နီၤ သနာ်က့မုၢ်နၤ မုၢ်ဆါခီဒုးဝဲတလဲၤဘၣ် တၢ်တဝီလီၢ်လံၤဖီဃးတဲဝဲ. တဖျၢၣ်ဖိလီၤနၤဧၢနီၤ ကၠီၤဖးကွဲၤနၤ ရိးထီၣ်ဝဲဘီသိၣ်တၢ်အူတၢ်ပီဖးဒိၣ်လီၤန့ၣ်နီၤ တကညီၤဒုးတကညီၤလီၤဘၣ်တဲဝဲ ဒ်န့ၣ်တဝီဃၢၤဒ်န့ၣ်တဲဝဲ. ပှၤလဲၤလီၤစၢ်ကွၢ်လၢတဝီဘျးဖိ စးထီၣ်လၢသးကဲဘီသိၣ်အံၤနီၤ, တဟးဘၣ်လၢတဒူဃၢၤတဝီဃၢၤနီတဘျီဒံးဘၣ်နၤ, လဲၤလီၤလူၤစၢ်တၢ်ယၢ်ခီ ယၢ်ခီ ယၢ်ခီ ယၢ်ခီနၤ, တဖျၢၣ်ဖိဒီးနၢ်ဟူထီၣ်ဝဲလၢ ပှၤဒူဖိတဝီဖိသ့ၣ်တဖၣ်န့ၣ် ကလၢာ်ကမၢနီၤ လၢဃုာ်မးမုၢ်လံၤမုၢ်ပှၢ်နၤ, သူၣ်က့သးပှၢ်သ့ၣ်ဒီတဝီန့ၣ် နလူၤလူၤလူၤ, အဝဲဒုးကဲထီၣ်ပဆၣ်အီၣ်လံ အဝဲဒုးမဲာ်ပျၢ်ဒုးကဲထီၣ်လၢၤဘၣ် နလူၤလူၤလူၤနၤ, ပှၤတဖျၢၣ်ဖိနၤ တၢ်သးပှၢ်ဖဲပကတဲမးနီၤ ဝံဝဲပျၢ်မီဂၤအံၤ, အပျၢ်ဒီးတအိၣ်လၢ ချံပျၢ်ဒီးတအိၣ်လၢ ထဲကူညါဆ့ကၤညါကၠီနီၤတဲဝဲ. ဟးက့ၤထီၣ်စံၣ်ဝဲန့ၣ်နီၤ ဟးက့ၤထီၣ်စံၣ်ဝဲ တအိၣ်တအိၣ်တအိၣ်ဖဲတဝီဃၢၤန့ၣ်နၤ, သနာ်က့လီၤဂာ်ဒ်သိးတၢ်အိၣ်ဆိးတံၢ်ဃာ်အီၤဒ်သိးတၢ်ဝၢ်ဖျိးတဲဝဲ. အဝဲစံၣ်လဲၤလိၤနီၤ ကၠီၤဖးကွဲၤန့ၣ် ဖဲကဲထီၣ်ဘီသိၣ်ဆၢကတီၢ်န့ၣ်နီၤ နၢ်ဟူထီၣ်ဝဲတၢ်ကလၢာ်ကမၢ ဒီးတၢ်လီၤတူၢ်လီၤဆီယါနၤ ပှၤကစၢ်ဒီးမၤသးလီၤကမၢကမၣ်လီၤယ့ၢ်တဲဝဲ. အဝဲအိၣ်ဝဲဒၣ်လၢသ့ၣ်ဖးဒိၣ်ခိၣ်န့ၣ်ချၢဃဲနီၤ ကွၢ်စံၣ်ဝဲဒၣ်န့ၣ်တဲဝဲ. ပှၤဘီသိၣ်ဖးဒိၣ်ဒီးဒုးဒီးယ့ၢ်လီၤတဲဝဲ. တၢ်သးပှၢ်န့ၣ် စံၣ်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 နၤ ဝၢ်ဝါဝဲ စံၣ်စၢ်တရံးဝဲတဝီန့ၣ် ပှၤဒူဖိတဝီသ့ၣ်တဖၣ်လီၤဂာ်တၢ်လီၤဘှံးလီၤတီၤတအိၣ်ဘၣ်တဲဝဲ. ကၠီၤဖးကွဲၤန့ၣ် ကွၢ်က့ၤဝဲလၢပှၤဒူဖိတဝီသ့ၣ်တဖၣ်န့ၣ် မူၤနီၢ်နီၢ်လီၤန့ၣ်, အံၤဒီးမ့ၢ်ပှၤကညီဧဲ, တဲဝဲ ခိၣ်ဖုရူနၢ်ဖးရါနီၤ, မ့ၢ်လီၤစဲၤခီလီၤစဲၤ, မဲာ်သၣ်လီၤကအိၣ်တဂၤဘၣ်တဘုးတဲဝဲ. စူၤမ့ၢ်ထီၣ်ခီမ့ၢ်ထီၣ်နီၤ, ခီမ့ၢ်နာ်က့သ့ၣ်န့ၣ် နကွၢ်အုၣ်ဘၣ်အၢဘၣ်သီတဲဝဲ. မ့ၢ်သၣ်ဘူလါဖိသၣ်ဘူလါဖိအီၤတဲဘၣ်ဘၣ်နီၤ, လူၤဝဲဒၣ်မိၤဆိသးပှၢ်တဂၤန့ၣ်တဲဝဲ. မိၤဆိသးပှၢ်တဂၤန့ၣ် စံၣ်တကဲလၢၤဘၣ်, လီၤဘှံးလီၤတီၤလၢာ်လံနီၤ. စံၣ်နၤ စံၣ်စံၣ် စံၣ်စံၣ်နၤ စံၣ်ဝဲတကဲတကီလီၤန့ၣ်နီၤ. ပှၤတၢ်န့ၣ် ပကတဲမးနီၤ အထံးထၣ်လီၤသးယၤဒီးတဲတဘၣ်ဘၣ်နၤ. တၢ်ဝဲဒုးတသ့ၣ်ညါလၢပှၤနါတဝီဘၣ်ဒီး ဟဲဘၣ်လၢပှၤနါတဝီအံၤ စံၣ်ဒုးလီၤဘှံးလံ. အဝဲဒုးသးဖိသးဘါနီၤ အိၣ်လီၢ်ခံဒီးအံးထွဲကွၢ်ထွဲန့ၢ်သးယ့ၣ် ပှၤဒူဖိတဝီဖဲသးတဝီန့ၣ်နီၤ. သးဒုးတၢ်ကဲထီၣ်သးသးအံၤနီၤ သးဟဲလီၤဘၣ်လၢပှၤနါတဝီ ဟးထီၣ်တပၢၢ်တဘၣ်. အဝဲကဘၣ်သံလီၤနီၤ. အဝဲန့ၣ် စံၣ်ဝဲတကဲတကီလီၤဘၣ် လၢလီၤဘှံးလီၤတီၤလီၤန့ၣ်နီၤ တဖျၢၣ်ဖိနၤ ပှၤနါသ့ၣ်တဖၣ်န့ၣ် ဝါတံၢ်ဃာ်ချၢလီၤတဲဝဲ. ပှၤနၢ်ဝဲတံၢ်ဃာ်ချုးလီၤန့ၣ်နီၤ ထုးထီၣ်ဝဲဒီး ပကတဲမးနီၤ, ဘီခိၣ်စူၤကနၣ်အ့ၣ်တဘၣ်တဲဝဲ, တၢ်န့ၣ်ကတုၤဝဲဒၣ်ဖဲအသးနါပှၢ်န့ၣ် တဖျၢၣ်လီၤန့ၣ်နၤ, တၢ်ပိာ်မုၣ်အိၣ်တဂၤက့နီၤ က့ဝဲပှၤနၢ်ခိၣ်အဒီးတဲတဘၣ်ဘၣ်တဲဝဲ, ခိၣ်ဖုရူနၢ်ဖးရါနၤ ဆ့ကၤညါပရူညါပြဲးလၢလံနၤ ဟ့, တဘၣ်မၤသံတဂ့ၤ, တဘၣ်မၤသံတဂ့ၤ, အဝဲနသူမဲအီၣ်ညၣ်န့ၣ်အီၣ်နီၤ သနာ်က့န့ၣ် သးကအီၣ်ဝဲသုလီၤ. ဖီတံၢ်ဃာ်အစုအခီၣ်န့ၣ်နၤ, ခဲန့ၣ်ပှၤဖီတံၢ်ဃာ်ဝဲအစုအခီၣ်န့ၣ်နၤ ပှၤဒီဒူၣ်ဒီထၢနီၤ နၤတဂၤလီၤဒုးနမၤဘၣ်ဝဲလဲၣ်. တဖျၢၣ်ဖိလီၤတဲဝဲ ကဲကဲကဲ အဝဲအံၤနီၤ သးကနၢဝဲဒံး, မ့ၢ်အသွံၣ်အံၤနီၤ ကနၢမူထဲလဲၣ်နၤ လူၤနၢဝဲဒၣ်တၢ်သးပှၢ်အလိၤန့ၣ် အ့ဟ့ ပှၤတဂၤသွံၣ်ဒုးဘၣ်ဒီးကဝံၤနၤ, ကဲကဲ ဟံးန့ၢ်ယၤဒီတဘ့ၣ်နီၤ ကိးဝဲအကိာ်အံၤ ဒိးန့ၢ်အကိာ်ဘိသွံၣ်တဲဝဲ, ပှၤထုးထီၣ်ဝဲဒီတဘ့ၣ်နၤ တချုးကိးဝဲဒၣ်ကိာ်ဘိသွံၣ်ဘၣ်န့ၣ်နီၤ, ကၠီၤဖးကွဲၤန့ၣ်နီၤ သနာ်က့ဒ်သိးဖုမၢလီၤန့ၣ်, ပှၤကညီန့ၣ် အ့ၣ်အီၤတဂ့ၤ မၤသံအီၤတဂ့ၤလီၤန့ၣ်, အဝဲဒုးပှၤသ့ၣ်တဖၣ်အံၤ တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်နီၤ တၢ်ဝံတၢ်နါတဝီ, သနာ်က့တၢ်သးပှၢ်န့ၣ်ကဒုး သးကဘၣ်မၤစၢၤအီၤလီၤ. သးတမ့ၢ်မၤစၢၤဘၣ်န့ၣ် အဝဲကဘၣ်ဘၣ်ကိၢ်ဘၣ်ဂီၤတၢ်လၢအဖိအမါအိၣ်လီၢ်ခံနီၤ, မ့ၢ်အိၣ်တဝီဖဲလဲၣ်ဖဲလဲၣ်ဒုးတဲတဘၣ်ဘၣ်, လၢသးတဝီဒုးသးထံၣ်ဘၣ်အီၤနီတဘျီဘၣ်. သးမ့ၢ်မၤစၢၤအီၤန့ၣ် ကသူၣ်ခုသးခုဝဲဖးဒိၣ်လီၤ. ခံမံၤတမံၤလီၤန့ၣ် အဝဲဒုးကဘၣ်လဲၤလီၤ အိၣ်ယံာ်ယါတသ့လၢၤဘၣ်နီၤ. တၢ်န့ၣ်ပှၤကကိးအကိာ်လီၤ ပှၤသးပှၢ်န့ၣ်ဝဲ, ကၠီၤဖးကိး ကၠီၤဖးကွဲးညါအိၣ်လီၤဝဲဒၣ်န့ၣ် ကညီမးရူရူဝ့ၢ် ပှၤနါသ့ၣ်တဖၣ်န့ၣ် ပျၢ်က့ၤဝဲတၢ်သးပှၢ်န့ၣ် ဆိးမးလီၢ်ခံရီနၤ တၢ်သးပှၢ်မီၤဆိတဂၤန့ၣ် တုၤလၢထံၣ်ထီၣ်ဝဲဘီသိၣ်ဖးဒိၣ်ဒီးလီၤတူၢ်လီၤဆီရၤမးနၤ ဒိၣ်ဒီးဒိၣ်ထီဒီးထီ မဲာ်သၣ်မၤဂီၤအိၣ်လီၤဝဲ. တဖံးအဝၤနါသ့ၣ်တဖၣ်နၤ လၢအခိၣ်ဂၤန့ၣ် ပျံၤတဂ့ၤ ဘီသိၣ်အလီၢ် ဆဲးဆဲးဆဲးတဘီန့ၣ် ဘီသိၣ်သ့ၣ်တဖၣ်အံၤ, ပှၤဆဲးတဘီ ပှၤနါခးတဘျါ ပှၤနါကျီနၤတဘၣ်နီတမံၤဒီး ကၠီၤဖးကွဲးအံၤဧါ တထံၣ်န့ၣ်နၤ ပှၤတဲတဂ့ၤ အ့ၣ်ဖီညါကွၢ်နၤတဲဝဲ တၢ်ဒိၣ်ထီဝဲတဲဝဲ အ့ၣ်ဝဲပှၤနါသ့ၣ်တဖၣ်န့ၣ် သံမးဒီဒူၣ်ဒီထၢဒီးယ့ၢ်လီၤ တဲဝဲပှၤသနာ်က့ကနၣ်ဝဲတလိၤညါလၢၤဘၣ်နၤ, စံၣ်လီၤ စံၣ်လီၤနၤ ဖိသ့ၣ်လံၤသ့ၣ်ဧၢ က့ၤလီၤစံၣ်ထီၣ်တဝီပူၤန့ၣ် ပ့ၤဂၤကြဲး အဝဲဒုးဘီသိၣ်ဒုး တမ့ၢ်ဘီသိၣ်ပကတဲမးယိယိဖိဘၣ် အဝဲမ့ၢ်ဘီသိၣ်နါဒီးတဲတဘၣ်ဘၣ်နၤ, က့ၤလီၤစံၣ်ဝဲလၢတဝီပူၤန့ၣ် ပျီတဲဝဲ, တဖျါဖိကၠီၤဖးကွဲးန့ၣ် တလူၤဝဲလၢၤဘၣ်နီၤ လူၤစၢ်ကွၢ်နီၣ်ဖဲ မီၤဆိသးပှၢ်န့ၣ် ကနီၤနီၤကယုၢ်ယုၢ်တဲဝဲဒၣ်, ဘံၣ်လီၤမဲာ်လီၤ ကၠီၣ်ထီၣ်ဝဲမဲာ်တဘူၣ်ဘၣ်နီၤ မ့ၢ်ဘီသိၣ်ဒုးကမၤသးဒ်လဲၣ်တဲတဘၣ်ဘၣ်, မ့ၢ်ကိးပှၤနါဒုးဘူးကအီၣ်သးလံနီၤ သနာ်က့ဒီးတိၢ်နီၣ်လၢဘီသိၣ်ဒုးဒိၣ်ဒီးဒိၣ်ထီထီထီ, မ့ၢ်အ့ၣ်သးတထံၣ်ဒုးဝံၤလီၤနီၤ ပျံၤတၢ်ဖုးတၢ်ဆိကမိၣ်လိာ်သးဒ်န့ၣ်တဲဝဲ တဖျါဖိလီၤ ကၠီၤဖးကွဲးလူၤစၢ်ကွၢ်အီၤယၢ်ခီယၢ်ခီလီၤန့ၣ် ကၠီၤဖးကွဲးန့ၣ်တဲထီၣ်တၢ်နီၤ, ကဲ ဖါတံၢ်ဧၢနီၤ တလိၣ်ပျံၤတလိၣ်ဖုးတၢ်ဘၣ်နီၤ ကၠီၣ်ထီၣ်မဲာ်ဟီနီၤ ကွၢ်သးဟီတဘၣ်နီတမံၤဘၣ်, ဝံၣ်တဖျါဖိလီၤနၤဧၢ တၢ်သးပှၢ်န့ၣ် ကၠီၣ်ထီၣ်မဲာ်လီၤဒ်တဲဝဲဒၣ်, ကၠီၤဖးကွဲးတဂၤန့ၣ် တဲဝဲဒၣ်တမ့ၢ်လၢဘီသိၣ်လၢၤဘၣ် မ့ၢ်ဝဲကၠီၤဖးကွဲးတဲဝဲ, ဆ့ကၤနာ်က့လီၢ်လံၤဖီဃာ်လၢာ်လံနၤ, ဝံၣ်ဝဲဖုးမးဆၢဖုးဒီးယ့ၢ်လီၤ ဒီးဖျီၣ်ဖိဒိၣ် မ့ၢ်ကိးဘီသိၣ်တမ့ၢ်အီၤ တၢ်ဂ့ၢ်တၢ်ကျိၤသးကတဲပၠးဒ်အံၤနီၤ, တဲပၠးဝဲဘၣ်ဃးလၢနီၤ န့ၢ်ဝဲတၢ်သ့တၢ်ဘၣ်လၢအဖုအိၣ်န့ၣ်နီၤ, အီၣ်ဘၣ်ဝဲတၢ်ဖိတၢ်လံၤဒီးထံသူၣ်ထံသးန့ၢ်ဘၣ် က့ၤလၢကစၢ်ဒူကစၢ်တဝီတမုာ်ဒီးယ့ၢ်လၢၤဘၣ်, ဘၣ်ဃးလၢပှၤကညီန့ၣ် တအီၣ်ဝဲဘၣ်နီၤ, အီၣ်ဝဲဒၣ်တၢ်ဖိတၢ်လံၤန့ၣ်မံလီၤမးနီၤ, သနာ်က့နီၤ တနၤညါအံၤ သးကလဲၤအ့ၣ်သံက့ၤပှၤနါသ့ၣ်တဖၣ်အံၤလီၤ ဖဲတဝီဖျၢၣ်အံၤနၤ, စံၣ်ဘၣ်မ့ၢ်ယံာ်အီၤ ဖါတံၢ်ဧၢ မ့ၢ်သ့မ့ၢ်ဘၣ်န့ၣ် ထီၣ်ပာ်မံပာ်လၢသ့ၣ်ခံနီၤနီၤ, သနာ်က့ခဲမုၢ်ဆ့ၣ်မးဒီးနတၢ်က့ၤအိၣ်က့ၤနတၢ်လဲၤအိၣ်လဲၤနီၤ, အဝဲသးမၤစၢၤနၤလီၤနီၤ, စံးဘျုးစံးဖှိၣ်ဝဲဒၣ်ကၠီၤဖးကွဲးန့ၣ်နၤ ဒီးဟီၣ်ဒီးယၢၤဒီးကနီၤနီၤကစုပျံၤတၢ်နီၤအ့ၣ်လီၤနၢ်အ့ၣ်လီၤနီၤထံလီၤနၤတဲဝဲ ကဘၣ်ထီၣ်ကၠီၤဖးကွဲးနီၤ, ကၠီၤဖးကွဲးတဲဝဲခွံတလၢ်လီၤ ဖါတံၢ်နမ့ၢ်ဘါသးလၢလီဖျးသးနီၤ နညၣ်ပှၢ်န့ၢ်သးဒံး, သးမၤစၢၤနၤဒ်အံၤလီၤနီၤ တဘၣ်နီတမံၤဘၣ် က့ၤဟီၣ်က့ၤမ့ၢ်ချ့နၤ, တဖျါဖိဖါတံၢ်ဂၤန့ၣ်နၤ ပှၤတနီၣ်လၢချံပျၢ်ဒုးမ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်တဲဝဲ, ဟူလီၤခိၣ်ဖဲပှၢ်ပူၤန့ၣ် ကဲအံၤလီၤယ့ၢ်လီၤနီၤ မ့ၢ်တုၤဖဲလဲၣ်တုၤဖဲလီၤဒုးတဲတဘၣ်လၢၤဘၣ်တဲဝဲ ကၠီၤဖးကွဲးန့ၣ်နၤ ရိထီၣ်ဝဲဘီသိၣ်တၢ်အူတၢ်ပီလီၤန့ၣ်နီၤ ညိလီၤဖဲတဝီပူၤန့ၣ်လီၤ. ညိလီၤဖဲတဝီပူၤန့ၣ် တဲလၢတဂ့ၤနၤ ပျံၤတၢ် ပှၤဒူဖိတဝီဖိပှၤနါသ့ၣ်တဖၣ်တဲဝဲ ပျံၤတၢ်ဖုးတၢ်တဂၤမးန့ၣ်နီၤ တသီၣ်တသဲလၢၤဘၣ်နီၤ, ကၠီၤဖးကွဲးလူၤစၢ်ဝဲနၤ ဟံၣ်တဖျၢၣ်ဘၣ်တဖျၢၣ်နီၤ, ပှၤနါသ့ၣ်တဖၣ်နီၤ တ့ထီၣ်ဟံၣ်ဒီးဒိၣ်ဒီးဒိၣ်ထီထီထီ တဲဝဲထုးခီၣ်က့ၤဃီပ့ၤက့ၤကြဲးကိးဘ့ၣ်ဒဲးတဲဝဲ, လီၤဂာ်ဒ်သိးတဝီလၢနီၤ ပှၤကူပှၤကညီတအိၣ်နီတဂၤလၢၤဘၣ်တဲဝဲ ကၠီၤဖးကွဲးလူၤစၢ်ဝဲယၢ်ခီ ယၢ်ခီ ယၢ်ခီနီၤ ပှၤကနၣ်တၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ, ကၠီၤဖးကွဲးန့ၣ် တဲဝဲဒၣ်လၢကလုၢ်ဖးဒိၣ်နီၤ, အဝဲအံၤန့ၣ်နီၤ နသုကအီၣ်ပှၤကညီဒံးဧါ, နသုကအီၣ်သံသိအီၣ်ကလီတၢ်ဒံးဧါ, နသုသုမ့ၢ်ထီၣ်ပှၤပကတဲဘၣ်ပှၤကညီတကလုာ်လၢနၤထီၣ်ဒံးလၢနီၤ, ဘၣ်မနုၤဃိသုထံသူၣ်ထံသးန့ၣ်လဲၣ်နီၤ သးက့ၤလၢဘီသိၣ်နါ, သးအီၣ်ဝဲတၢ်ဖိတၢ်လံၤနာ်က့သ့ၣ်န့ၣ်နီၤ ဘၣ်ဃးလၢပှၤကညီန့ၣ်သးတအီၣ်ဘၣ် အဝဲဒုး ကဘၣ်က့ၤထီၣ်ယဆၣ်အီၣ်ဒီတဝီလီၤတံၢ်နီၤ, ကၠီဖးကွဲးန့ၣ် ညၣ်အိၣ်ထီၣ်ဖဲ ပကတဲမးဒဲဖိန့ၣ် ဟံၣ်ဖိန့ၣ် ကရၤနီၤ, တဖျၢၣ်ဝဲနၤ ကၠီဖးကွဲးန့ၣ်နၤ တဖိဝဲပှၤကြဲးန့ၣ် ကရၤ ကရၤနီၤ, ကၠီဖးကွဲးတဖိလီၤန့ၣ် ကြဲးလီၤပှီၢ်န့ၣ် တၢ်ဒိၣ်တၢ်ထီဝံၤ ပှၤနါကိးပသူလံဝဲ ဖဲပှၤနါကိးပသူအဆၢကတီၢ်န့ၣ်နီၤ ကၠီဖးကွဲးန့ၣ် ကွၢ်လီၤဝဲဒၣ်လၢအလီၢ်ခံန့ၣ် တဲဝဲဒၣ်, ထံၣ်ဘၣ်တၢ်လၢတၢ်မုၣ်ဖိတဂၤနီၤ, အိၣ်ဖဲ 20 တၢ်တကွ့ၢ်တကွီၢ်န့ၣ် ဘၣ်ဒီးတဖးဃီန့ၣ် ကၠီဖးကွဲးနီၤ ယံာ်လီၤတဲဝဲ, ဝ့ၢ်ဒိၣ်တၢ်ညါဂ့ၤဘၣ်ဂ့ၤကဲနီၤ ညၣ်ဘျ့ဝါနီၤ, ပှၤကၠီပၠးဒီးအိၣ်ဆီကြီန့ၣ်နီၤ ပှၤကပီၤမီၤနီၤ, ကၠီဧၢ ဝံသးစူၤနီၤ သနာ်က့ဒီးတဲဒုးပကကနၣ်နၤလီၤနီၤ, မၤပျံၤမၤဖုးဘၣ်ဝဲပှၤဒူဖိတဝီလီၤတဂ့ၤ သနာ်က့နီၤ, ပဝဲဒုးပကဲဝဲပှၤနါလီၤနီၤ ပကဲပှၤနါန့ၣ် တမ့ၢ်ပှၤနါ, ပကတဲမးပကစၢ်နါတမ့ၢ်ဘၣ်နီၤ, သနာ်က့န့ၣ် ဖုသးပှၢ်အိၣ်တဂၤနီၤ ဖုသးပှၢ်တဂၤ ယံာ်ယံာ်မးဟဲက့ၤတဘျီလီၤ, သနာ်က့န့ၣ်နီၤ ဆိးတံၢ်ဃာ် အိၣ်ဆိးတံၢ်ဃာ်ဒီးပှၤတၢ်အူတၢ်ပီနီၤ, ဖုသးပှၢ်န့ၣ်နီၤ နမၤဟးဂီၤတၢ်သ့တၢ်ဘၣ်မ့ၢ်န့ၣ်, မၤဟးဂီၤလၢပကတဲမးနီၤ အဝဲဟံးန့ၢ်ဝဲပဝံပကလၤဒုးကဲထီၣ်လၢတၢ်ဝံတၢ်နါသ့ၣ်တဖၣ်အံၤ, နမၤမ့ၢ်န့ၢ်န့ၣ်နီၤ ပတဝီဖျၢၣ်အံၤနီၤ ပှၤနါသ့ၣ်တဖၣ်အံၤန့ၣ် ကကဲထီၣ်က့ၤပှၤမုၢ်ဆ့ၣ်မုၢ်ဂီၤပှၤယိယိဖိလီၤတဲဝဲ ပှၤကၠီဖးကွဲးကနၣ်လၢယၢ်ခီ ယၢ်ခီ ယၢ်ခီနီၤ ပှၤဘၣ်လီၤယံၤနီၤ, ညိလီၤဝဲဆီကလီၤနီၤ, ဝ့ၢ်ပှၤနါမုၣ်အတၢ်ဂ့ၤသ့ၣ်နာ်က့သ့ၣ်န့ၣ်နီၤ ကဲပှၤနါနာ်က့သ့ၣ်န့ၣ် ပျံၤဘၣ်ဝဲဘီသိၣ်ဒုလီၤတဲဝဲ ကၠီဖးကွဲးတဲလီၤကဲ အဝဲအံၤန့ၣ်နီၤ သနာ်က့ကလီၤတံၢ်ဧါဒီး လီၤတံၢ်လီၤနီၤ တၢ်သးပှၢ်တဂၤန့ၣ် အိၣ်တၢ်လီၢ်တၢ်ကျဲ အိၣ်သူၣ်လီၤသးဖဲလဲၣ်, တၢ်သးပှၢ်ဒုးတထံၣ်ဘၣ်နီၤ သနာ်က့ဒုး နီၢ်တသီအခံသီအခါက့ၤလီၤနီၤ, မ့ၢ်ဟဲက့ၤန့ၣ် ပဘၣ်ပျံၤဘၣ်ဖုးဘၣ်အီၤ ဒ်သိးပပျံၤနၤနကဲဘီသိၣ်ဖးဒိၣ်တဒုအံၤန့ၣ်တဲဝဲ ကၠီဖးကွဲးန့ၣ် ကနၣ်လၢယၢ်ခီ ယၢ်ခီ ယၢ်ခီနီၤ ကလီၤတံၢ်ဧါ လီၤယၤတဂ့ၤနီၤ နမ့ၢ်လီၤယၤဒုး နသုတဝီကကဲထီၣ်ယဆၣ်အီၣ်လီၤ, မ့ၢ်မ့ၢ်မ့ၢ်ကၠီဧၢ တလီၤနၤဘၣ်တဲဝဲ, မ့ၢ်တလီၤယၤန့ၣ်ဝံၤလီၤ, ကဲ က့ၤထီၣ်အိၣ်က့ၤလၢကစၢ်လီၢ်ကစၢ်ကျဲနီၤ သနာ်က့န့ၣ် သးက အိၣ်ဘှံးအိၣ်သါက့ၤလီၤမးနီၤ, ကၠီဖးကွဲးန့ၣ်နၤ တ့ထီၣ်ဝဲပှၤနါသ့ၣ်တဖၣ်န့ၣ်နီၤ တၢ်ပိာ်မုၣ်အက့ၤလီၤတဲဝဲ ခဲန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ကၠီဖးကွဲးန့ၣ် ဝၢ်လီၤဝဲလၢပှၢ်ပူၤနီၤ အီၣ်ဝဲတၢ်ဖိတၢ်လံၤမနီၤလံနီၤ ဟဲက့ၤမံဝဲလၢတဝီပူၤဒီးယလၢတဲဝဲ, ဟဲက့ၤမံလၢတဝီလီၤန့ၣ် ဟဲက့ၤမံလၢတၢ်ပိာ်မုၣ်အဟံၣ်န့ၣ်တဲဝဲ ဟဲက့ၤမံတုၤလၢမုၢ်ဝါလီၤန့ၣ်တဲဝဲ, သနာ်က့လီၤဂာ်ဒီး ပှၤနါသ့ၣ်တဖၣ်န့ၣ် တလုၢ်ထံတလုၢ်နိနီၤ ဒ်သိးတမၤကဆှဲကဆှီလိၤလၢၤဘၣ်, ဒ်သိးတသ့ၣ်ညါလီၤမၤကဆှဲကဆှီလီၤနီၢ်ခိလၢၤဘၣ်နီၤ အိၣ်ဒၣ်ဃးပြၢနီၤ, တဝီနာ်က့သ့ၣ်လီၤဂာ်ပှၤတမၤပျီဘၣ်နီၤ အိၣ်ဒံးအီၣ်ဒံးလီၤတဲဝဲ, သနာ်က့မ့ၢ်အီၣ်တၢ်ဖိတၢ်လံၤဧါ မ့ၢ်အီၣ်တၢ်လုၢ်တဲတဘၣ်ဘၣ် ကၠီဖးကွဲးန့ၣ် တုၤလၢဝဲကဲထီၣ်ပှၤကညီဒ်န့ၣ်လီၤန့ၣ်နီၤ ပှၤနါသ့ၣ်တဖၣ်န့ၣ်နၤ ဟဲဃီၤလၢအအိၣ်န့ၣ်တဲဝဲ, တၢ်ပျံၤဘၣ်အီၤဒ်န့ၣ်လီၤမးနီၤ, တၢ်ပိာ်မုၣ်ဂၤနၤ ဒီးပှၤဒူဖိတဝီဖိန့ၣ်နီၤ တဲထီၣ်ဝဲဒ်လဲၣ်နၤ, အဝဲအံၤလၢပလိၤအိၣ်ဒီးတၢ်ဝံတၢ်နါတၢ်တဂ့ၤတဝါသ့ၣ်တဖၣ်အံၤ, ပကဘၣ်ထံၣ်သူၣ်ထံၣ်သးလီၤနီၤ ပမၢကၠီဖိတဂၤအံၤ တိစၢၤမၤစၢၤပှၤတဘျးဖိ, ဖုသးပှၢ်မ့ၢ်ဟဲက့ၤန့ၣ် ကၠီဧၢ နမၤစၢၤဝဲတထံၣ် ပလိၣ်ဘၣ်တၢ်မၤစၢၤလီၤ, ပတဝီအံၤ ပအဲၣ်ဒိးအိၣ်မူဒ်သိးပှၤကညီအလုၢ်အလၢ်မုၢ်ဆ့ၣ်မုၢ်ဂီၤလီၤ, ပအဲၣ်ဒိးကဲလၢတၢ်ဝံတၢ်နါတၢ်တဂ့ၤဝါအိၣ်လၢပလိၤဘၣ်နၤ ကၠီဖးကွဲးတဲလီၤကဲ အဝဲအံၤန့ၣ်နီၤ ကဟဲက့ၤဒုးဘူးထီၣ်လံအမုၢ်နံၤမုၢ်သီန့ၣ် သးကမၤစၢၤသုလၢအဂ့ၤကတၢၢ်လီၤ. ထံၣ်သူၣ်ထံၣ်သးနီၤ တၢ်ဖိတၢ်လံၤန့ၣ် အီၣ်အီၤတဘၣ်နီတမံၤဘၣ်. မ့မ့ၢ်ပှၤကညီန့ၣ် သုလိၣ်အီၣ်ဘၣ်နီၤ. ကၠီဖးကွဲးတဲပျးဝဲနၤ မူးမူးနီၢ်နီၢ်လီၤန့ၣ်ဒၣ် ပှၤမ့ၢ်ဘၣ်တဲလၢဖုၣ်န့ၣ်နီၤ ကၠီဖးကွဲးအိၣ်ဖဲတဘျုးသီန့ၣ်တဝဲ ဘၣ်တနံၤနီၤ ပှၤတုၤလၢတၢ်သးပှၢ်န့ၣ် ကလုၢ်သီၣ်ထီၣ်ဝဲဒ်လဲၣ် တဲဝဲ မၤသးမုၢ်ဟါလီၤလံ. ကၠီဖးကွဲးန့ၣ် အိၣ်လၢတၢ်ပိာ်မုၣ်အဟံၣ်ပူၤန့ၣ်ဝဲ ဟ့, နတပျံၤယၤနၤ, နကဲဝဲဘီသိၣ်အိၣ်ဒီးတၢ်အူတၢ်ပီတၢ်သ့တၢ်ဘၣ်သ့ၣ်တဖၣ်န့ၣ်, နဆိကမိၣ်ဝဲပျံၤနၤ, နတဘၣ်ဟဲဆဲးတရၣ်သး, နတဘၣ်ကဲကၠီၤလိၣ်ကၠီၤပၤလၢယလီၢ်တဂ့ၤ. နကစၢ်အိၣ်ဖဲလဲၣ်နီၤ, နညိလီၤကွၢ်တဘျီဘိနီၤ, အဝဲဒုးသးက့ၤတၢ်လီညါအံၤ သးကကွၢ်ကျဲၤက့ၤနၤလီၤ. ခဲန့ၣ်လီၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ် ပျံၤတၢ်ဖုးတၢ်နီၤ, တဂၤမးန့ၣ်နၤ သီၣ်သဲတဘူၣ်ဘၣ်တဝဲ တၢ်သးပှၢ်န့ၣ် ဝံတထၢၣ်ဖးဒိၣ်ဘျီတဝဲ, တဖျါဘျီ ကၠီၤဖးကွဲးနဲၣ်ဖျါသးဃဲတဝဲ, အဝဲဖါတံၢ်နီၤ မၤတဘၣ်ဘၣ်, နသုကဲထီၣ်ပှၤခူပှၤကညီကဒဲကဒဲလီၤ. တဝီဖျၢၣ်အံၤနီၤ ဘၣ်မနုၤဃိကဘၣ်ဝံကဘၣ်နါထီၣ်နီၤ, တၢ်နါသ့ၣ်တဖၣ်အံၤ ကဘၣ်ဒၢးပှၤကညီအိၣ်လၢပှၤလိၤလဲၣ်. တုၤဒၣ်လဲာ်တၢ်ဖိတၢ်လံၤမးတကးဘၣ် ကဘၣ်အီၣ်လၢဃုာ်ဒီးပှၤခူပှၤကညီလဲၣ်, တဲပျးကွၢ်ယၤတဘျီဖိနီၤ. တဲပျးနၤသ့ဝဲလဲၣ်နီၤ, နတၢ်သ့တၢ်ဘၣ်ဒုး ကထဲသိးယတၢ်သ့တၢ်ဘၣ်ဒုးကအိၣ်ဝဲလဲၣ်. သးကွၢ်နၤနညၣ်ဘီဘီဖိလီၤ, နကဆဲးတရၣ်သး နကဖိးဘျၢဘၣ်သး ယခါဆူၣ်ဒုးညီဝဲလဲၣ်, ညီဘၣ်ညီဘၣ်နၤ. ကဲ မ့မ့ၢ်ဒ်န့ၣ် နမၤဖျါထီၣ်နတၢ်သ့တၢ်ဘၣ်ဒ်တဝဲ. ပှၤကၠီၤဖးကွဲးန့ၣ်နၤ တဲထီၣ်ဝဲဒ်လဲၣ်, သးတၢ်သ့တၢ်ဘၣ်ဒုးတအိၣ်နီတမံၤဘၣ်. သးတၢ်သ့တၢ်ဘၣ်အံၤနီၤ အိၣ်ဒၣ်ထဲဘီသိၣ်တဒုလီၤ, အိၣ်ဝဲသးလိၤလီၤတဝဲ. ဘီသိၣ်ဒုးမ့ၢ်အိၣ်နလိၤဒုး နစးပျးကွၢ်တဘျီဖိယၤနၤ. ပှၤဝဲဆ့ၣ်နီၤဝဲကၠီလီၤပနဲလီၤဝးကံၣ်လီၤ ဝဲရိးတၢ်အူတၢ်ပီဒီး အဝဲရိးထီၣ်ဝဲတၢ်အူတၢ်ပီဆၢကတီၢ်န့ၣ်နီၤ ပှၤတဖျါဖိလီၤနၤဧၢ, ဖုလီၤန့ၣ်နီၤ မတၤလဲၣ်တဲတဘၣ်ဘၣ်လီၤဝဲ ပရံဒုဘၣ်, မ့ၢ်ကျီၢ်မံၤဧါ မ့ၢ်ပနၢ်မံၤဧါ နမ့ၢ်ဘၣ်ကွၢ်တလီၤဂာ်ကျီၢ်လီၤယဲၢ်တဲဝဲ, ပှၤနၢၤအိၣ်မးလွံၢ်ပာ်နၢၤကၠူပြံနီၤ မဲာ်သၣ်ချံသၢတိၢ်တဲဝဲ, ဟဲခိၣ်ကဒိပှၢ်တတိၢ်နီၤ ပှၤဆဲးထူလီၤခီတရူးထီၣ်သးနၤ, ပှၤကိးပသူမၤကဲကဆီန့ၣ်နီၤ ဘီဘီနီၤ, ပှၤတုၤလၢကၠီဖါကွဲၤန့ၣ် ထံၣ်ထီၣ်ဝဲဒ်န့ၣ်လီၤန့ၣ် တၢ်ပိာ်မုၣ်အတဲထီၣ်က့ၤ တၢ်ပိာ်မုၣ်န့ၣ်နီၤ, ပှၤနါတဝီန့ၣ် မုၢ်ဆါခီန့ၣ် လီၤဂာ်ပှၤကညီလီၤတဲဝဲဒၣ်, မုၢ်နၤခီန့ၣ်နီၤ တၢ်ဝံတၢ်နါအိၣ်လၢဝဲသ့ၣ်လိၤဒ်န့ၣ်လီၤန့ၣ် တဲဝဲဒၣ် လၤအၢလၤဃး မဲာ်လီၤစဲးခီလီၤစဲးနီၤ, သနာ်က့န့ၣ်နီၤ မၤဘူးဝဲတၢ်အူတၢ်ပီသရၣ်တဂၤန့ၣ် ဒီးကၠီဖါကွဲၤတဘူၣ်ဘၣ်တဲဝဲ တဖျါဝဲနၤ ကၠီဖါကွဲၤနၤ ဝးကံၣ်လီၤဖုလဲၤအဃိသတး နွံထံၣ်ရိးတၢ်အူတၢ်ပီလီၤနၤ, ပှၤကဲထီၣ်ဝဲဘီသိၣ်ဖးဒိၣ်ဒူနၤ ကညီမးရူရူရူနီၤ, ပှၤနါသ့ၣ်တဖၣ်န့ၣ်နီၤ အိၣ်လၢဟံၣ်ပူၤနီၤ ပျံၤတၢ်ဖုးတၢ်ကွၢ်လီၤကၠိနီတဂၤဂၤဒ်န့ၣ်လီၤတဲဝဲ, တဖျါဝဲနၤ ပနၢ်မံၤန့ၣ် တဖိဝဲကၠီဖါကွဲၤဒ်န့ၣ်ဝဲ, လၢတဖိဝဲကၠီဖါကွဲၤလီၤန့ၣ်နီၤ ကၠီဖါကွဲၤန့ၣ်သ့ၣ်ဒ်သိးကဲထီၣ်ဘီသိၣ်တဒုနီၤ, အဖုဟ့ၣ်တ့ၢ်အီၤတၢ်သ့တၢ်ဘၣ်ဒုတဖိလီၤယဲၢ်လီၤတဲဝဲ ပှၤခွဲးလံနၤဧၢ, တဲဝဲနၤ ပှၤကၠီဖါကွဲၤအံၤခွဲး, ဝဲခွဲးကၠီဖါကွဲၤအံၤ ကၠီဖါကွဲၤအံၤဝဲခွဲးနၤ, တဖျါဖိနၤ ကၠီဖါကွဲၤန့ၣ် အ့ၣ်တအ့ၣ်ဝဲဖဲကိာ်ဘိန့ၣ်ညါကျါနၤ, ကသူဝဲဝဲအသွံၣ်နာ်က့သ့ၣ်န့ၣ်နီၤ, အသွံၣ်တအိၣ်ဘၣ်, တဲဝဲဒၣ်တဖျါဖိကဲထီၣ်က့ၤလၢတၢ်ကံးညာ်တက့ၢ်တဲဝဲ, ပှၤဖျါဖိသးပှၢ်နံၤန့ၣ်ဝဲ, နကဲဘီသိၣ်နီၤ နကအီၣ်တၢ်ကိာ်ဘိ နကသူဝဲဝဲအသွံၣ်န့ၣ် နကွၢ်လီၤဝဲဒၣ် ပှၤကၠီဖါကွဲၤကွၢ်လီၤဝဲဒၣ် ကဲလၢတၢ်ကံးညာ်က့တက့ၢ်နၤ ဝဲခးလီၤက့ၤနၤ ကတဖိဝဲဖုသးပှၢ်န့ၣ်ဝဲ, လၢကတဖိဝဲဖုသးပှၢ်လီၤန့ၣ် ဖုသးပှၢ်န့ၣ်ဘၣ်ဒီးတၢ်သ့တၢ်ဘၣ်ဒိၣ်လီၤယဲၢ်လီၤတဲဝဲ, တဖျါဖိမၤလီၤယဲၢ်လီၤ ကဲထီၣ်ထိးမံၤခံဒုပရံဘၣ်တဲဝဲ, ထိးမံၤခံဒုန့ၣ်နီၤ ဒိးန့ၢ်ကၠီဖါကွဲၤဒၣ်တဲဝဲ ခွဲးဝဲကၠီဖါကွဲၤန့ၣ် ပှၤတတံၢ်ဖျိးတဘၣ်ဝဲတဲဝဲ တဒုးတုၤလီၤဝဲကၠီဖါကွဲၤလၢ ပကတဲမးနီၤ ကီၤလၤဒ့နီထံၣ်ဘၣ် တဲဝဲဒၣ်ခံဒုန့ၣ်, ခွဲးဝဲကၠီဖါကွဲၤန့ၣ် ကၠီဖါကွဲၤဖျိးတဲဝဲတဖျါဖိနၤ, ကၠီဖါကွဲၤန့ၣ် အ့ၣ်ဝဲတချုးဘၣ်နီၤ ပှၤကၠီဖါကွဲၤကနၣ်ဝဲတၢ်ဝဲဒုးကဲထီၣ်ပယၤလဲၣ်နီၤ, ကၠီဖါကွဲၤန့ၣ်နၤ ကဲထီၣ်ဘီသိၣ်တကးဒံးဘၣ်နီၤ ရိးဆူၣ်ထီၣ်က့ၤဝဲနၤ, ဒ်သိးကဲဝဲဘီသိၣ်ကမၤနၢၤဝဲတၢ်သ့ၣ်တဖၣ်အံၤနီၤ, အကစၢ်န့ၣ် ဟ့ၣ်လီၤသးအဂံၢ်အဘါလၢတၢ်အူတၢ်ပီတဲဝဲ ဖဲထိးမံၤခံဒုန့ၣ် ခွဲးလံၣ်လူအီၤနီၤ တလီၤတဲာ်ဘၣ် အိၣ်ဖဲတၢ်ပိာ်ဖီဆၢကတီၢ်န့ၣ်တဲဝဲ, ရိးလီၤတၢ်အူတၢ်ပီတၢ်သ့တၢ်ဘၣ်လီၤယဲၢ်လီၤတဲဝဲ, ရိးရိးရိးတဖျါဝဲနၤ, ပှၤအါထီၣ်ဝဲနွံဒုတဲဝဲ, အါထီၣ်ဝဲနွံဒုန့ၣ် တဲဝဲနီၤ ပှ့ၤဖုသးပှၢ်မဲာ်သၣ်ချံကျိထီၣ်မးယဲၢ်လီၤတဲဝဲ ဘီသိၣ်နွံဒုန့ၣ်, အ့ၣ်ဝဲဒၣ်ဖဲန့ၣ် ထိးမံၤဖးဒိၣ်သ့ၣ်တဖၣ်တဲဝဲ, နၤအ့ၣ်ယၤအ့ၣ် နၤအ့ၣ်ယၤအ့ၣ်လီၤန့ၣ်နီၤ, ထိးမံၤခံဒုန့ၣ်သံဝဲန့ၣ်လီၤနီၤ တၢ်သးပှၢ်ဂ့ၤတၢ်မၤရီနၤ, ကဲကဲကဲ အဝဲအံၤနီၤ, သနာ်က့ဒုးဘၣ်စးထီၣ်သးလၢတၢ်သ့တၢ်ဘၣ်လီၤ, တလိၣ်စးထီၣ်တၢ်အူတၢ်ပီလၢၤဘၣ်နီၤ ကၠီဖါကွဲၤန့ၣ် တဲထီၣ်ဝဲတသ့ဘၣ်နီၤ, အဝဲနမုၢ်နံၤဒီးနကစၢ်ဒုးဘၣ်ဒီးတုၤအိၣ်နၤဖဲလီၤ. နမၤဝံမၤနါထီၣ်ပှၤဒူပတဝီသ့ၣ်တဖၣ်အံၤ ဘၣ်ဒီးဒုးတၢ်ဆၢကတီၢ်ဒုးယံာ်မးလံ. ခိးကွၢ်လၢ်ပှၤကညီပှၤနမှံတပျီၤခိၣ်လၢကလိၣ်ဘၣ်တၢ်မၤစၢၤနာ်က့သ့ၣ်န့ၣ်, ပှၤဟဲမၤစၢၤတအိၣ်ဘၣ်နီၤ. ခီဖျိလၢယဟဲလီၤဘၣ်ဝဲဖဲတဝီဖျၢၣ်အပူၤအံၤနီၤ, ယထံၣ်ဘၣ်ဝဲပှၤဒူပတဝီသ့ၣ်တဖၣ်တၢ်ကဲထီၣ်သးဒီးအဝဲသ့ၣ်ဒ်အံၤ သးသးတမုာ်ဘၣ်. အနီၢ်ကီၢ်န့ၣ်နီၤ သးမ့ၢ်တဟဲဘၣ်ဘၣ်န့ၣ် လၢမနၤကလံ ပှၤကညီကသံဝဲတဂၤ, အဝဲသ့ၣ်ကအီၣ်ဝဲ, အဝဲသ့ၣ်ကဘၣ်အ့ၣ်သံနီၤလီၤ. ကၠီဖါကွဲၤဒီးဖိနၤဧၢ, ဝ့ၢ်, အဝဲပျံၤတၢ်လံ တဲဝဲဒၣ်. အနီၢ်ကီၢ်န့ၣ် ကအဲၣ်ဒိးစးထီၣ်သးတၢ်သ့တၢ်ဘၣ်လၢတၢ်အူတၢ်ပီလီၤနီၤ. အနီၢ်ကီၢ်န့ၣ်ဂဲၤ နာ်က့သ့ၣ်ဂဲၤဝဲကၠီဖါကွဲၤတန့ၢ်ဘၣ် တဲဝဲ. ကၠီဖါကွဲၤန့ၣ် ခီဖျိလၢတၢ်အၢၣ်လီၤန့ၣ် တဟးဂီၤခဲလၢာ်ဒံးဘၣ်. တအီၣ်ဘၣ်ပှၤကညီဘၣ်အဃိန့ၣ်နီၤ အတၢ်န့ၣ်အိၣ်လၢအလိၤန့ၣ်နီၤ, မၤစၢၤဝဲတဝီဖျၢၣ်န့ၣ်ဒံးဘၣ်. တၢ်အူတၢ်ပီသရၣ်န့ၣ် ကအံၤလံနၤဧၢ, တနီၣ်လၢထၢၣ် နီၣ်လၢမီၤ နီၣ်လၢပနူၤပနဲနၤ, စံၣ်ဝဲကချုးဝဲလဲၣ်, ကၠီဖါကွဲၤပှီၤဝဲကျၢၤဃံန့ၣ်, ဒီးအ့ၣ်ဒီးဖှီဒီးကွၢ်နၤ, တၢ်ဆ့ဝဲဒ်န့ၣ် တၢ်သးပှၢ်တဂၤန့ၣ်နီၤ, ဘ့ၣ်ညါကုညါစုတိၤခီတိၤနၤ ကၠီဖါကွဲၤအ့ၣ်ဝဲဒၣ်န့ၣ် လီၤဘျဲးဒီတဂၤတဲဝဲ တဖျါဖိန့ၣ် ကၠီဖါကွဲၤန့ၣ်နီၤ ပှၤခဲန့ၣ် ဝဲအီၣ်က့ၤဝဲတၢ်သးပှၢ်လၢာ်ကၠီနၤတဲဝဲ, အီၣ်က့ၤဝဲတၢ်သးပှၢ်လၢာ်ကၠီလီၤန့ၣ် နအ့ၣ်, တၢ်လၢပှၤကညီအညၣ်အံၤ ဝံၤန့ၣ်တၢ်ဖိတၢ်လံၤအညၣ်န့ၣ်မုၢ်နီၤ သနာ်က့ဘၣ်ထံသး သးမၤကမၣ်ဘၣ်နီၤ သးတၢ်အူတၢ်ပီနီၤ တၢ်သိၣ်တၢ်သီလံနီၤ. ကၠီဖါကွဲၤန့ၣ် ဘၣ်တဲလၢအဖုၣ်န့ၣ်နီၤ အဝဲန့ၣ်တဲဝဲဒၣ် တၢ်သးပှၢ်တၢ်အူတၢ်ပီသရၣ်န့ၣ်သံလီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် တဲဝဲဒၣ်နီၤ ပှၤကၠီဖါကွဲၤန့ၣ် တဲဝဲအိၣ်ဖဲတဝီဖျၢၣ်န့ၣ်နီၤ သနာ်က့န့ၣ် မၤဟးဂီၤက့ၤဝဲတၢ်သးပှၢ်န့ၣ် တၢ်သ့တၢ်ဘၣ်သ့ၣ်တဖၣ်တဲဝဲ ပှၤဒူဖိတဝီသ့ၣ်တဖၣ်န့ၣ်နီၤ လၢခံန့ၣ် တဝံထီၣ်တနါထီၣ်ဝဲလၢၤဘၣ် တဲဝဲနီၤ ကတဲာ်ကတီၤက့ၤဟံၣ်ဃီတဲဝဲ, ဃိးလီၢ်လံနီၤ ဒ်သိးပကတဲမးနီၤ ဟံၣ်ဃီသ့ၣ်တဖၣ်နီၤ ခိၣ်လီဖျိန့ၣ်မၤဂ့ၤထီၣ်, တ့ထီၣ်က့ၤဝဲမၤဘၣ်ဂီၢ်ဘၣ်ဒွါထီၣ်က့ၤဝဲတဝီဖျၢၣ်န့ၣ် ကဲထီၣ်က့ၤဝဲတဝီဖိနီၤ, ဃံဃံလၤလၤဖိတဖျၢၣ်လီၤနီၤ အိၣ်မးပျီမးနီၤ. ကၠီဖါကွဲးန့ၣ် အိၣ်ဝဲဖဲလီၤ တမၤကဲထီၣ်သးဘီသိၣ်နီတဘျီလၢၤဘၣ်နီၤ. တနံၤဘၣ်တနံၤ တသီဘၣ်တသီန့ၣ် ကွၢ်ဝဲဒၣ်ပှၤဒူဖိတဝီဝဲဒၣ်တၢ်ပိာ်မုၣ်ဂၤန့ၣ် အနီၣ်ထံလီၤတဲဝဲ. ဘူၣ်သးအီၣ်ဖးဃယၤတဲဝဲ သနာ်က့ထံသးတပှၢ်လီၤနီၤ အီၣ်ဘၣ်ဝဲတၢ်သးပှၢ်န့ၣ်တဘျီန့ၣ်တဲဝဲ. လၢခံဘျီဒီးနီၤ အိၣ်ဝဲယံာ်ထီၣ်ယံာ်လီၤ တၢ်ပိာ်မုၣ်ဂၤန့ၣ် ဘၣ်ဒီးတၢ်ကွၢ်ဂ့ၤအီၤယံာ်နီၤ တိစၢၤမၤစၢၤဘၣ်ဝဲ. တဝီဖျၢၣ်န့ၣ် လဲၤသးဘျ့ဘျ့ဆှီဆှီနီၤ သ့သ့ဘၣ်ဘၣ်လိၤန့ၣ်တဲဝဲ. ခဲန့ၣ်ဘျီန့ၣ် လၢခံဒီးကၠီဖါကွဲးန့ၣ် န့ၢ်ဝဲတၢ်ပိာ်မုၣ်တဂၤန့ၣ်နီၤ အဲၣ်လိာ်သးကွံလိာ်သးကဲထီၣ်က့ၤဒီမိၢ်ဝၤတဲဝဲ. ကၠီဖါကွဲးန့ၣ် အိၣ်ဝဲယံာ်ထီၣ်ယံာ်ထီၣ်ယံာ်လီၤန့ၣ် ပှၤမၤသးအီၣ်ဝဲကညီတဘျီလီၤန့ၣ် ဘၣ်ဒီးတၢ်ဝံတၢ်နါအၢသီသီအိၣ်လၢလူၤဘီသိၣ်န့ၣ် ဘၣ်ဒီးမုာ်ထီၣ်လံ. တနံၤန့ၣ် ပှၤဒူဖိတဝီဖိလီၤမၢ်တဂၤ, တနံၤပှၤဒူဖိတဝီဖိလီၤမၢ်တဂၤတဲဝဲ. လီၤမၢ်တဂၤလီၤန့ၣ်နီၤ ပှၤကညီန့ၣ် ပှဲၤထီၣ်ဝဲနွံဂၤလီၤန့ၣ် ပှၤဒူဖိတဝီန့ၣ် ပျံၤတၢ်ဖုးတၢ်နီၤ, ကပျီတဝီလီၤ ဘၣ်နီၤနီၤပျီအိၣ်တနီၤဒီး သနာ်က့န့ၣ်နီၤ ပှၤလဲၤဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးဒီးကၠီဖါကွဲးနီၤ ပှၤလိၣ်တၢ်မၤစၢၤသနာ်က့န့ၣ် ကၠီဖါကွဲးန့ၣ်တဲဝဲတဘၣ်နီတမံၤဘၣ်နီၤ သးအိၣ်ခိးဒူခိးတဃီမးမးလီၤ သနာ်က့ဘၣ်ကိၢ်ဘၣ်ဂီၤတဂ့ၤ. လၢခံပှၤလူၤကွၢ်ဟုၣ်အီၤနာ်က့သ့ၣ်န့ၣ်နီၤ ပှၤတသ့ၣ်ညါဘၣ်နီၤ အီၣ်ဝဲပှၤကညီသ့မးတဲဝဲ. လၢခံအမါဒီးတဲထီၣ်ဒီးက့ၤ မၤက့ၤယါလဲၣ်ကၠီ အဝဲဒုး ပဒူပတဝီဒုး ပှၤဒူပတဝီပှဲၤအီၤနီၤလံ. ဟံၣ်ခိၣ်ဒုးကအိၣ်တ့ၢ်က့ၤဖျၢၣ် 10 ဘျဲၣ်ဘျဲၣ်လီၤ အံၤပှၤပျီဒုးအဒူၣ် 10 ဘျဲၣ်ဘျဲၣ်လံနီၤ. ခဲန့ၣ်ယံာ်ထီၣ်ယံာ်လီၤ ပှၤဒူပတဝီသ့ၣ်တဖၣ်နီၤ ဟးဃုဝဲတဝီသီတၢ်လီၢ်တၢ်ကျဲသီလီၤန့ၣ်နီၤ လဲၤအိၣ်ဘၣ်ဝဲလၢကၠီဖါကွဲးတဝီတဲဝဲ. ကၠီဖါကွဲးဖုဒုးတၢ်သးပှၢ်ပျိၢ်တကူာ်လၢလံကျၢလၢၤဘၣ်တဲဝဲ. လၢခံဘျီန့ၣ်နီၤ ပှၤဒူပတဝီသ့ၣ်တဖၣ်န့ၣ် တဲထီၣ်တဲလီၤတၢ်ဘၣ်ဃးလၢတဝီလၢညါကဲထီၣ်ပှၤနါဒ်န့ၣ်မးနီၤ သနာ်က့တဲပျးလီၤတတီၤဘၣ်တတီၤ ဆီဘၣ်ဆီလီၤန့ၣ်တဲဝဲ. ဟူထီၣ်ဝဲလၢကၠီဖါကွဲးအဖုနၢ်ကုပူၤတဲဝဲ. ဟူထီၣ်ဝဲလၢကၠီဖါကွဲးအဖုနၢ်ကုလီၤန့ၣ် ကၠီဖါကွဲးအဖုန့ၣ် တဲထီၣ်ဝဲတဝီသးပှၢ်န့ၣ် ကဲ တဝီသးပှၢ်ဧၢ, သးလံၤခွါတဂၤတၢ်ဖိတၢ်လံၤမးတကးဘၣ်, မၤပၠးလၢပှၤဒူဖိတဝီဖိဒံးနီၤ အဝဲဒုးနကဘၣ်လဲၤကွၢ်ကျဲၤအီၤဒံးဧါသု. အါ မၤဘူၣ်ဝဲလဲၣ်ဖုဧၢ, နလံၤခွါဒီးကဲထီၣ်ဘီသိၣ်တၢ်ဝံတၢ်နါလံယါ မၤပဘူၣ်ဝဲလဲၣ်. ညီလီၤနီၤ လဲၤထီၣ်နပှၤန့ၣ်နီၢ်လွံၢ်ဂၤယဲၢ်ဂၤ, အဝဲအံၤန့ၣ်နီၤ သနာ်က့န့ၣ် သးကမၤသုဘၣ်ဃးဒီးပျၢ်အူနီၤ ဃဲၤအူဘီအူ, မ့ၢ်ဘၣ်အီၤန့ၣ်နီၤ သနာ်က့ဒီး အဝဲတၢ်သ့တၢ်ဘၣ်သ့ၣ်တဖၣ်ကဟးဂီၤဝဲလီၤမးနီၤ. တကးဒံးဘၣ် မ့ၢ်သ့ဘၣ်န့ၣ် မၤသံလိာ်ကစၢ်န့ၣ်မးနီၤ. အနီၢ်ကီၢ်န့ၣ် တမ့ၢ်လၢကစၢ်လၢၤဘၣ် ကဲထီၣ်က့ၤတၢ်နါဘီသိၣ်နါအိၣ်လၢလိၤလီၤတံၢ်လံ. အဖုန့ၣ်နီၤ တအဲၣ်ဒိးပာ်တ့ၢ်ဝဲအလံၤဒ်န့ၣ်ဘၣ်နီၤ သနာ်က့အကစၢ်သူၣ်က့သးပှၢ်လံ. သးမ့ၢ်ပကတဲမးနီၤ မ့ၢ်သံတလၢလီၤဒီး သးလံၤတဂၤအံၤနီၤ ပှၤမၤဟးဂီၤတၢ်တန့ၢ်ဘၣ်နီၤ. လၢခံဘျီဒီး တဝီသးပှၢ်န့ၣ်နီၤ တဲထီၣ်တၢ်ဒီးကနၣ်ဝဲဒၣ်ကၠီၤဖါကွဲးဖုယ့ၣ်တဲဝဲ, ကတဲာ်ကတီၤသးဒီးပှၤဒူဖိတဝီဖိနီၤ ကဲန့ၣ် ကၠီၤဖါကွဲးဖုန့ၣ်နီၤ မၤထီၣ်ဝဲတၢ်သ့တၢ်ဘၣ်ဖးဒိၣ်နီၤ တနံၤဃီန့ၣ် ဟ့ၣ်လီၤဝဲတဝီသးပှၢ်တၢ်ဖိတၢ်လံၤလၢကလဲၤထီၣ်တနံၤတဲဝဲ. မုၢ်ဝါလီၤကဖျိးလီၤနီၤ ဝံထီၣ်ဝဲတၢ်ဘိၣ်တၢ်စၢၤနီၤ ဒီးပှၤဒူဖိတဝီလၢ ကၠီၤဖါကွဲးအမါတဝီန့ၣ် ကဘၣ်လဲၤနဲၣ်ပၠးတဝီဖဲန့ၣ်ဖဲန့ၣ်မးနီၤ. တဝီသးပှၢ်မ့ၢ်လဲၤဒၣ်ကစၢ်ဒီး ပှၤဒူဖိတဝီဖိန့ၣ် လဲၤဝဲတဘၣ်ဘၣ်တဲဝဲ. လၢခံဘျီဒီး ကၠီၤဖါကွဲးဖုန့ၣ်နီၤ ဟ့ၣ်လီၤဝဲတဝီသးပှၢ် ပကတဲမးနီၤ ဘီအူဃဲၤအူတဲဝဲ ဒ်သိးပျၢ်အူသ့ၣ်တဖၣ်နီၤ လၢကခးသံဟးဂီၤက့ၤဝဲကၠီၤဖါကွဲးတဂၤန့ၣ်အဂီၢ်န့ၣ်တဲဝဲ. တၢ်န့ၣ်သ့သ့ဘၣ်ဘၣ်ယ့ၣ် တဲဝဲဒၣ် ဟ့ၣ်လီၤဝဲကၠီၤဖါကွဲး ဟ့ၣ်လီၤဝဲတဝီသးပှၢ်ဝံၤလီၤတဲဝဲ. တချုးတဝီသးပှၢ်ဟးထီၣ်ဂီၤဂီၤဒံးဘၣ်န့ၣ် တဲဝဲနီၤ. ခဲန့ၣ်နၤ တဝီသးပှၢ်န့ၣ် မၤသးထံၣ်ဖိလိာ်သးဒုးတလၢာ်ဒံးဘၣ်တဲဝဲ. လီၤဂာ်ထံၣ်ဝဲကွၢ်ကၠိဝဲလၢယံၤနီၤ တၢ်ဖျါသူသူနီၤ လီၤဂာ်ကၠီၤဖါကွဲးဖုတဲဝဲ. အဝဲဟဲလီၤန့ၣ်နီၤ လၢကျဲတကုာ်လီၤမၢ်နၤ လီၤမၢ်လီၤန့ၣ်တဲဝဲဒၣ် တၢ်သးပှၢ်န့ၣ်ဒံးဒိၣ်လီၤမဲာ်နၤ ပှၤတမ့ၢ်ဘၣ်နဝီသးပှၢ် ဖဲနဟံၣ်မဲာ်ညါထိလီၤခိၣ်လိၤလိၤဖဲကၠီၤဖါကွဲးဖုလ့ၣ်လိၤလ့ၣ်ထီၣ်န့ၣ် နထံၣ်တၢ်မံၤမံၤဒီး သးကွၢ်မုၢ်ကီးပှၤတဂၤဒီးလီၤဂာ်လၢကၠီၤဖါကွဲးဖုလဲၣ်. နမဲာ်ဝါဂီၤနၤ တဝီသးပှၢ်န့ၣ် စံၣ်လီၤကွၢ်ကိးပသူကၠိဝဲဒၣ်တဲဝဲ. တၢ်တသီၣ်တသဲနီတမံၤဘၣ်. ခဲလီၤတဝီသးပှၢ်န့ၣ်နၤ တုၤလၢခိးကနၣ်ဝဲပှၤဒူဖိတဝီဖိလၢာ်လံဧါ ဖိလၢာ်လီၤန့ၣ်တဲဝဲ. ခဲန့ၣ်လဲၤဃီၤလၢကၠီၤဖါကွဲးဖုန့ၣ် ကၠီၤဖါကွဲးဖုန့ၣ်နီၤ ကူထီၣ်ဝဲထဲကူဒီးဆ့ကၤန့ၣ် တဲဝဲမူးမူးနီၢ်နီၢ် လုာ်ထီၣ်ဒီးယၢ်ထါတဘ့ၣ်န့ၣ် ပာ်ထီၣ်စုလၢသးနၢ်ပှၢ်လိၤန့ၣ်နီၤ သံဝဲမုာ်မုာ်လီၤတဲဝဲ. ပှၤကိးဒီးတဟူလၢနီၤ ခိၣ်တိဂၤဝဲဆိလၢအမံၤတဲဝဲ. အဝဲန့ၣ်နီၤ ဒိၣ်ဖုနထံၣ်န့ၣ်မ့ၢ်ဝဲကၠီၤဖါကွဲးအဖုနီၤ အဝံအကလၤလီၤနီၤ မၤတဘၣ်ဘၣ် အဝဲဒီးဟ့ၣ်လီၤပှၤတၢ်သ့တၢ်ဘၣ်ဝံၤလံယဲဒုး ပကဘၣ်လဲၤထီၣ်မၤဝံၤက့ၤအလံၤတဂၤလီၤ. ခံမံၤတမံၤန့ၣ်နီၤ ပှၤတၢ်ဂ့ၤလၢဟ့ၣ်လီၤဆိပှၤနၤ ဟ့ၣ်လီၤပှၤမ့ၢ်ဆိအဝဲသံယဲဒုး ကၠီၤဖါကွဲးတဂၤဒုး ပလဲၤထီၣ်ကွၢ်ကျဲၤအီၤဘူၣ်ဝဲလဲၣ်နၤ. တဝီသးပှၢ်န့ၣ် တၢ်လဲၤတၢ်က့ၤတကဲလီၤဘၣ်နီၤ တၢ်တနံၤဃီဃီန့ၣ် ပှၤခူၣ်လီၤမၤဂ့ၤမၤဝါသးဒီးမိၢ်လုၢ်ပၢ်လၢ်ပူၤကွံာ်လၢညါအသိးန့ၣ်ဝဲ. တုၤလၢပကတ့မၤနီၤ လဲၤပူၤကွံာ်သးဘျ့ဘျ့ဆှီဆှီသံသံဘၣ်ဘၣ်လီၤန့ၣ် တဝီသးပှၢ်န့ၣ် လဲၤထီၣ်က့ၤဝဲလၢကၠီၤဖါကွဲးတဝီန့ၣ်လီၤ. မုၢ်နၤခီပှၤတဲသးဘၣ်နၢ်ဘၣ်နၢ်န့ၣ် ပှၤကဝီၤတံၢ်ဃာ်ဝဲကၠီၤဖါကွဲးဟံၣ်ဝးဆွးတဲဝဲ ဖဲပှၤကဝီၤတံၢ်ဃာ်ဝဲကၠီၤဖါကွဲးဟံၣ်အဆၢကတီၢ်န့ၣ်ဒီး ကၠီၤဖါကွဲးန့ၣ်နၤ အိၣ်ခိးဝဲလၢအမါန့ၣ်တမံထီၣ်ထီၣ်ဒံးဘၣ်တဲဝဲ. ပှၤတဲထီၣ်ဝဲမါယၤကဲ ပိာ်မုၣ်ပှၢ်နၤတဂၤတမံထီၣ်ထီၣ်ဒံးလဲၣ်နၤ ကွၢ်ဝဲအမါန့ၣ် အဖုလဲၤဝဲအမါကိာ်ဘိဃဲဃဲတဲဝဲ. အမါန့ၣ်နၤ မၤသးပျံၤလီၤသးကယီယီနာ်က့သ့ၣ်န့ၣ်ဒီး ပျံၤဘၣ်ဝဲအဝၤဒီး အိၣ်ဝဲဒ်န့ၣ်ဒီး သီၣ်တသဲဘၣ်တဲဝဲ. ဒ်သိးပှၤဝၤတဂၤဒီး ပှၤအဲၣ်ဝဲလီၤဒ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ်နၤ ဖုလဲၤဝဲနီၤ သးဝံၣ်ဂုာ်ဝဲအမါတၢ်ယ့ၣ်တဲဝဲ. ဖုလဲၤဝဲမၤမံဝဲအမါတပှၢ်န့ၣ် အမါတမံဘၣ်နၤ ပှၤမၤအူမံဝဲအမါတဲဝဲ. အူမံဝဲအမါလီၤ အမါန့ၣ်မံလီၤ အမါမံလီၤန့ၣ်တဲဝဲ. ကၠီၤဖါကွဲးကဒီးဆ့ၣ်နီၤမဲာ်သိၣ်မးလံဟဲနၤ ရိးထီၣ်ဝဲတၢ်အူတၢ်ပီနီၤတဖျါပူၤလီၤနၤ. ညိလီၤဒ်အံၤပြံဒုဘၣ် တဝီသးပှၢ်ဖုးမၤဆၢဖုးဒီးပှၤဒူဖိတဝီနၤ. တၢ်န့ၣ်နီၤ ထိလီၤခိၣ်န့ၣ် ကလဲၤဝဲဒၣ်နီၤ ခါလီၤအဟံၣ်န့ၣ် တလၢထီၣ်ခီၣ်တခါခံခါန့ၣ်နီၤ ပျၢ်ဘၣ်အီၤလံတဲဝဲ. ပှၤခါဒီးပျၢ်ဝဲကိးအံၤဒီးဘီနၤဧၢ တဖျါဖိလီၤနၤဧၢ တဝီန့ၣ် တၢ်ကလၢာ်လီၤနၤဝဲ. အမါန့ၣ်နီၢ်သးတယုၢ်လီၤ တဲဝဲအမါန့ၣ်နၤ နီၢ်သးလီၤထံဝဲန့ၣ် အ့ဟ့ဒီးဘီသိၣ်တဒုကၠီတဲဝဲ. ဘၣ်ဃးဝဲလဲၣ် တုၤလၢအဝၤန့ၣ်နီၤ ဘၣ်ဝဲဒီးဘီ ဘၣ်ဝဲဒီးပျၢ်သံတဘျီဃီဝဲလီၤတဲဝဲ. ချ့မး ခဲန့ၣ်န့ၣ် တဝီသးပှၢ်တဲဝဲကဲ ဖိဒိၣ်မုၣ် ဘၣ်ကိၢ်ဘၣ်ဂီၤတဂ့ၤနီၤ ဆိကမိၣ်ဆိကမးတၢ်ဒီမံၤတဂ့ၤ နဝၤအံၤတမ့ၢ်ပှၤကညီလၢၤဘၣ်. ဘီသိၣ်နါတဒုအံၤနါဒိၣ်မးအိၣ်လၢအလိၤ. အဝဲအံၤနီၤ ဘီသိၣ်တဒုအံၤမ့ၢ်ဝဲနဝၤလီၤ. နတဝီအံၤပှၤကညီလီၤမၢ်တနၤတဂၤ တနၤတဂၤအံၤ မ့ၢ်ဝဲနဝၤဘီသိၣ်တဒုအီၣ်ဝဲလီၤ. ဖိဒိၣ်မုၣ်ဘၣ်ကိၢ်ဘၣ်ဂီၤတဂ့ၤ. ပဟဲတၢ်တဘျီညါအံၤနီၤ ဆိကမိၣ်ပှၤနီတမံၤတဂ့ၤ ပဟဲမၤသံက့ၤဘီသိၣ်နါတဒုလီၤနီၤ. လၢခံဒီးမ့ၢ်ဘၣ်တဲန့ၣ်နီၤ ဘီသိၣ်တဒုန့ၣ်နီၤ အဝဲတကဲထီၣ်လၢကၠီၤဖါကွဲးလၢၤဘၣ်နီၤ. တုၤလၢမုၢ်ဝါလီၤပှၤဒူဖိတဝီကုလၢာ်ထီၣ်က့ၤအီၤလီၤတဲဝဲ. ပှၤမၤဂ့ၤမၤဝါထီၣ်ယ့ၣ်တဲဝဲ လၢခံဘျီဒီးပှၤဒူဖိတဝီတဝီဖျၢၣ်န့ၣ် ပှၤအိၣ်ဝဲတဘူၣ်လၢၤဘၣ်နီၤ ကဲထီၣ်က့ၤတဝီလီၢ်လံၤပှၤပာ်ဒ်န့ၣ်လီၤတဲဝဲ. တဝီသးပှၢ်ဝဲကတဲမးနီၤ ဖဲကၠီၤဖါကွဲးအမါဒီးပှၤဒူဖိတဝီသ့ၣ်တဖၣ်န့ၣ် ဟးက့ၤအိၣ်ဖှိၣ်ရိဖှိၣ်က့ၤဝဲဖဲကၠီၤဖါကွဲးတဝီန့ၣ်လီၤနီၤ. OK ဒီပုၢ်ဒီဝဲၢ်နီၤ တၢ်တဲဘျီဒီးကတၢၢ်က့ၤဝဲဖဲလီၤနီၤ. သနာ်က့မ့ၢ်ဖုၣ်ပူၤတလၢတစဲးဝါဒီးတဲတဘၣ်ဘၣ်နီၤ. အဃိန့ၣ် တနံၤညါလီၤတူၢ်လီၤဆီတအိၣ်နီတမံၤဘၣ် အိၣ်ဒၣ်ပှဲၤအံၤလီၤနီၤ. တဲဒၣ်မ့ၢ်လီၤတူၢ်လီၤတဲမ့ၢ်ပတံၢ်ပတၢ် လဲၤသးမ့ၢ်ဘျ့ကစီဒီး ဃ့ဝဲသးစူၢ်ဝဲဒိကနၣ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘှီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. တၢ်ဘျုး.